Starboy Karen History YouTube channel. ကဲ, ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဂၤဒဲး, တဟါညါဒီးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်လၢပျၢၤလၢအမုာ်မုာ်ဖိတဖျၢၣ်ကဒီးနီၤ. တၢ်လၢပျၢၤတဖျၢၣ်န့ၣ် ခိၣ်တီန့ၣ် မ့ၢ်ဝဲဒၣ်နီၢ်ချၢၣ်ဖီဒီးဖုအ့းသံးသူပူၤအဂ့ၢ်အကျိၤနီၤ. ဒီးတၢ်လၢနီၢ်ချၢၣ်ဖီဒီးဖုအ့းသံးသူပူၤအဂ့ၢ်အကျိၤန့ၣ် ကမၤသးကဲကဲလၢဟီဒုဒီးတချုးလၢ ယလဲၤလၢတၢ်တဲလၢတၢ်လၢပျၢၤတဖၣ်န့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒ်နီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါလီၤ. ကဲ, တမံၤဂ့ၤတမံၤဒီး ပတတဲထီထီပတမၤယံာ်ဘၣ်, ပကလဲၤလၢနီၢ်ချၢၣ်ဖီဒီးဖုအ့းသံးသူပူၤအဂ့ၢ်အကျိၤလီၤ. တၢ်နၤ, တၢ်တဲစိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢဒူသဝီန့ၣ်အိၣ်ဝဲဒၣ်တဖျၢၣ်နၤ, ဒူသဝီတဖျၢၣ်န့ၣ်နီၤ ပှၤဒူဖိသဝီဖိဒု ပှၤအိၣ်ဒီဒူအိၣ်ဒီထၢနၤဧၢ, ဒီးအါတက့ၢ်န့ၣ်န့ၣ်နီၤ လၢမၤအီၣ်တၢ်ဒု လဲၤထီၣ်လဲၤထီၣ်တဂၤတစဲးတဂၤတစဲးနီၤ, ဒီးတဂၤန့ၣ် အိၣ်ဝဲဒၣ်ဒီးခုးတက့ၢ်နီၤ အိၣ်ဝဲဒၣ်ဒီးစံာ်တက့ၢ်က့န့ၣ်မးနီၤ, ဒီးဖံးအီၣ်မၤအီၣ်ဝဲဘၣ်ဃးလၢ တၢ်ဖဲးအီၣ်ခုးဖဲးအီၣ်သံလီၤ. ဒီးတကးဒံးဘၣ်န့ၣ်နီၤ ပှၤဒူဖိသဝီဖိတနီၤနီၤဒုဒီး လုၢ်လီၤအီၣ်ဝဲဒၣ်အသးသမူန့ၣ်လၢ တၢ်တခွဲးအီၣ်သဲးလၢတၢ်ကဝဲၤအီၣ်ဒ့ၣ်ကဝဲၤအီၣ်ညၣ်နီၤ မၤအီၣ်ဒ့ၣ်မၤအီၣ်ညၣ်သဲးနီၤ, ဒီးမၤဝဲမ့ၢ်န့ၢ်ဒီးဆါဝဲဒၣ်ဖဲဒူပူၤသဝီပူၤန့ၣ်နၤဧၢ ဒီးလီၤဆီဒၣ်တၢ်န့ၣ်န့ၣ်နီၤ လၢသဝီဃၢၤန့ၣ်နီၤ အိၣ်ဝဲဒၣ်ဒီးပှၤဒီဖိမိၢ်ဒီဖိပၢ်န့ၣ်သၢဂၤဒီးက့နၤ, ဒီးမ့မ့ၢ်လၢအဖိမုၣ်တဂၤန့ၣ်နီၤ ပှၤကိးဝဲဒၣ်လၢနီၢ်ချၢၣ်ဖီ, နီၢ်ချၢၣ်ဖီလီၤ. တၢ်လၢနီၢ်ချၢၣ်ဖီအပၢ်အံၤန့ၣ်နီၤ အိၣ်ဝဲဒၣ်ဒီးခုးတက့ၢ် အိၣ်ဝဲဒၣ်ဒီးသံတက့ၢ်က့, ဒီးအိၣ်ဝဲဒၣ်ဒီးအချံတခိၣ်နီၤ ဘၣ်ဃးလၢနီၢ်ချၢၣ်ဖီအပၢ်န့ၣ် လုၢ်လီၤအီၣ်ဝဲဒၣ်အမါ လုၢ်လီၤအီၣ်ဝဲဒၣ်အနီၢ်ခိအသးသမူ ကွၢ်ထွဲဝဲဒၣ်အဖိန့ၣ်န့ၣ်နီၤ, တဘျီတခီၣ်လဲၤလၢခုးလဲၤလၢသံဝံၤ တၢ်ဆၢကတီၢ်မ့ၢ်အိၣ်န့ၣ် အဝဲဒၣ်န့ၣ်လဲၤခးအီၣ်ထိၣ်ခးအီၣ်လံနီၤ လၢပှၢ်မုၢ်သီထိပူၤန့ၣ်နၤ, ဒီးအချံတခိၣ်ဒီးအပျၢ်တခိၣ်န့ၣ် ကိးဘျီဒဲးလီၤ တၢ်ဆၢကတီၢ်မ့ၢ်အိၣ်န့ၣ်, ဒီးလုၢ်လီၤအီၣ်ဝဲဒၣ်အနီၢ်ခိအသးသမူဒီးဟံၣ်ဖိဃီဖိကကဲန့ၣ်နီၤ, ဒီးတၢ်န့ၣ်န့ၣ်နီၤ မ့ၢ်မၤသးကလဲၣ် တဲကဘၣ်, ဘၣ်ဃးလၢအဝဲဒၣ် နီၢ်ချၢၣ်ဖီန့ၣ်န့ၣ်နီၤ, အသးနံၣ်န့ၣ်ကအိၣ်ဝဲဒၣ်လၢ 11 နံၣ် 12 နံၣ်အဆၢကတီၢ်ဖဲန့ၣ်န့ၣ်နီၤ, ဘၣ်ဃးလၢနီၢ်ချၢၣ်ဖီအပၢ်တဂၤန့ၣ် တၢ်အိၣ်ဆူၣ်အိၣ်ချ့တအိၣ်ဘၣ်ခီဧါ, သ့ၣ်ညါဘၣ်, လၢတၢ်သတူၢ်ကလာ်ပူၤန့ၣ်နီၤ, နီၢ်ချၢၣ်ဖီအပၢ်န့ၣ်သံဝဲန့ၣ်နၤ, တုၤမ့ၢ်လၢနီၢ်ချၢၣ်ဖီအပၢ်သံဘျီဒုဒီး ပှၤနီၢ်ချၢၣ်ဖီန့ၣ် ဘၣ်အိၣ်တ့ၢ်က့ၤဝဲဒၣ်ဒီးအမိၢ်သးပှၢ်န့ၣ်နီၤ ဒီးအမိၢ်န့ၣ်န့ၣ်နီၤ တၢ်တဲဝဲဒၣ်န့ၣ် ပှၤဘၣ်ဒီးဒုးကသးပှၢ်ထီၣ်ဖးဒိၣ်လံက့နီၤ, ဒီးလၢဖံးအီၣ်မၤအီၣ်ဒုးလဲၤဝဲကဲက့ၤဝဲကဲဒ်မး သနာ်က့တနံၤန့ၣ်န့ၣ်, လၢတၢ်ဃုအီၣ်ဒ့ၣ်ဃုအီၣ်ညၣ် ကဝဲၤအီၣ်ဒ့ၣ်ကဝဲၤအီၣ်ညၣ်ဒီးပှၤနၤ, အမိၢ်န့ၣ်န့ၣ်နီၤ ဖံးတကဲမၤတကဲလဲၤတကဲအါအါဘၣ်, ဖဲခုးဖဲသံၣ်ပတီၢ်ဒီးလဲၤကျီဝဲဒၣ်သ့ၣ်ပဒၢဖိဝၣ်ပဒၢဖိသဲး, ကျီဝဲကဲဒ်မး မ့မ့ၢ်လၢအယံၤလၢအယီၤဒုး လဲၤဝဲတကဲက့ၤဝဲတကဲယံၤဘၣ်နၤ, ဒီးတုၤမ့ၢ်လၢနီၢ်ချၢၣ်ဖီတဂၤန့ၣ်နီၤ အပၢ်သံဘျီဒုဒီး နီၢ်ချၢၣ်ဖီအံၤန့ၣ်နီၤ ဖီၣ်ထီၣ်က့ၤဝဲဒၣ်အပၢ်အချံတခိၣ်န့ၣ်နီၤ, ဒီးလုၢ်လီၤအီၣ်က့ၤဝဲဒၣ်အနီၢ်ခိအသးသမူ, ဒီးကွၢ်ထွဲက့ၤဝဲဒၣ်အမိၢ်န့ၣ်န့ၣ်နီၤ, လၢတၢ်ဃုအီၣ်ဃးအီၣ်ဒီးလၢတၢ်ဖဲးအီၣ်ခုးဖဲးအီၣ်သံလီၤနီၤ. ဒီးနီၢ်ချၢၣ်ဖီန့ၣ်နီၤ လဲၤဖဲးအီၣ်ဝဲဒၣ်ခုး ဖဲးအီၣ်ဝဲဒၣ်သံ, ကွၢ်ထွဲဝဲဒၣ်အမိၢ်သးပှၢ်တဂၤအံၤန့ၣ်နီၤ, တနံၣ်ဘၣ်တနံၣ်, တနံၣ်ဘၣ်တနံၣ်နၤဧၢ, ဒီးကွၢ်ထွဲဝဲဒၣ်အမိၢ်သးပှၢ်န့ၣ်နီၤ တၢ်ဆၢကတီၢ်န့ၣ် ပှၤကလဲၤမၤဝဲဒၣ်လၢ ယဲၢ်နံၣ်ဘျဲၣ်ဘျဲၣ်ဃုနံၣ်ဖဲန့ၣ်နၤဧၢ. တုၤမ့ၢ်လၢယဲၢ်နံၣ်ဘျဲၣ်ဘျဲၣ်ဃုနံၣ်ဘျီန့ၣ်နီၤ နီၢ်ချၢၣ်ဖီတၢ်ဒီးတၢ်ကဲဒီးပိာ်မုၣ်ပိာ်မၢၤက့နီၤ, ဒီးတၢ်ကူၣ်ဘၣ်ကူၣ်သ့လၢအဂုၤလၢအဂၤဒီးတအိၣ်က့ဘၣ်. ဒီးဖဲန့ၣ်န့ၣ်နီၤ နီၢ်ချၢၣ်ဖီန့ၣ်နီၤ ကွၢ်ကဒီးလၢအမိၢ်တၢ်န့ၣ်ဒီး သးပှၢ်တဃဲလံနီၤ အမိၢ်န့ၣ်န့ၣ် ဘၣ်ဒီးဒုးတၢ်အိၣ်ဆူၣ်အိၣ်ချ့ဒီး တမ့ၢ်လၢကအိၣ်ထဲန့ၣ်တၢ်ယံၤဘၣ်နီၤ တၢ်ဆူးတၢ်ဆါဒီးကအိၣ်ယံၤဘၣ်ဒီး အမိၢ်န့ၣ် တၢ်တဲဝဲဒၣ်န့ၣ် အမဲာ်ချံန့ၣ်တဂ့ၤအါလၢၤဘၣ်နီၤ တုၤလၢမုၢ်ဟါလီၤဘျီန့ၣ် အမိၢ်န့ၣ်တထံၣ်တၢ်လၢၤဘၣ်. မ့မ့ၢ်လၢမုၢ်ဆါခီပတီၢ်ဒီး ထံၣ်ဒ်မး နာ်က့သ့ၣ်လၢကတုၤဒၣ်ထးမဲာ်ခံထးဆးဒၣ် ဒုး တုၤဝဲတဘၣ်လၢၤဘၣ်နီၤ ကွၢ်ဝဲတဖျါလၢၤဘၣ်မး ဒီးကွၢ်ဝဲသ့လၢတၢ်လၢအဒိၣ်လၢအထီလီၤ မ့ၢ်လၢတၢ်လၢအဆံးဒီး အမိၢ်န့ၣ်ကွၢ်ဝဲတဖျါလၢၤဘၣ်နီၤ ဒီးလီၤဆီဒၣ်တၢ်လၢမုၢ်ဟါတခါန့ၣ် အမိၢ်န့ၣ်တထံၣ်တၢ်လၢၤဘၣ်နီၤ. ဒီးဘၣ်ဃးလၢအမိၢ်တဂၤန့ၣ်နီၤ သးပှၢ်တပှၢ်န့ၣ်နီၤ လၢဒ်သိးဒီးကဖီအီၣ်မ့ၤဖီအီၣ်ထံန့ၣ်နီၤ ဖီအီၣ်မ့ၤဖီအီၣ်ထံဒုး တမ့ၢ်လၢကကဲထဲန့ၣ်တၢ်လၢၤက့ဘၣ် တၢ်တဲဝဲ ဒီးဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢနီၢ်ချၢၣ်ဖီန့ၣ် ကွၢ်ထွဲဝဲဒၣ်အမိၢ်သးပှၢ်န့ၣ်နီၤ ယံာ်ထီၣ်ယံာ်ထီၣ်လီၤ နီၢ်ချၢၣ်ဖီန့ၣ် အသးနံၣ်န့ၣ် ကအိၣ်ဝဲဒၣ်လၢ 17, 18 ဖဲန့ၣ်နၤဧၢ, 17, 18 ဒုး တၢ်ပှၤကညီဒုး မုၣ်ကနီၤခြၢလံနီၤ ပှၤကညီ 17, 18 လၢဒိၣ်ချ့ဒုးန့ၣ်မ့ၢ်နီၤ ပှၤပာ်လီၤလၢမုၣ်ကနီၤလံနီၤ တၢ်ဆၢကတီၢ်ဖဲဖဲန့ၣ်ဒုး ဒီးတဘျီန့ၣ်န့ၣ် ဘၣ်ဃးလၢနီၢ်ချၢၣ်ဖီန့ၣ်နီၤ တၢ်တနံၤန့ၣ် အဝဲလဲၤကျီက့ၤဝဲဒၣ်သ့ၣ်ပဒၢဝၣ်ပဒၢန့ၣ်နီၤ အဝဲဆ့ၣ်နီၤအိၣ်ဃဲဃဲက့ၤလၢသ့ၣ်ထူၣ်ခီၣ်ထံးနၤဧၢ, အဝဲဆ့ၣ်နီၤအိၣ်ဃဲလၢသ့ၣ်ခီၣ်ထံးလီၤဒီး ပှၤဆိကမိၣ်အ့ ဒီးတၢ်ဒုး ဒီးယၤတဂၤဒုး ကဘၣ်လုၢ်လီၤအီၣ်အနီၢ်ခိသးသမူကကဲအံၤနီၤ ဒီးပိာ်မုၣ်ပိာ်မၢၤပၠး ကျိၣ်တအိၣ်စ့တအိၣ်ဘၣ်နီၤ တၢ်ဆူမဲာ်ညါဒုးကဘၣ်မၤကဲကဲလဲၣ်နၤ နီၢ်ချၢၣ်ဖီန့ၣ် ဆိကမိၣ်ဒၣ် ယၤခီ ယၤခီနၤဧၢ, အဝဲဆိကမိၣ်ဒၣ်တတီၤဖိလီၤပှၤ, အဝဲနီၣ်ဘၣ်ဝဲဒၣ်လၢ ညါခါန့ၣ်နီၤ အပၢ်န့ၣ်တဲပၠးအီၤနီၤ ဘၣ်ဃးလၢဖုအ့သ့းန့ၣ်အိၣ်တပၤ အပၢ်တဲအီၤ, ဖုအ့သ့းတပၤန့ၣ်န့ၣ် ဘၣ်ဃးလၢ ဒွးတၢ်တကပၤဒီး န့ၢ်တၢ်လီၤ. ဒီးတကးတဂၤန့ၣ် ဖုအ့သ့းတဂၤန့ၣ်နီၤ ပှၤလဲၤလၢအအိၣ်မ့ၢ်တုၤတဂၤန့ၣ်နီၤ အဝဲဒၣ်န့ၣ် ဒ်သိးဒီးပှၤဃ့တၢ်န့ၣ် အဝဲဒၣ်န့ၣ် န့ၢ်ဘၣ်ဝဲလီၤ. ဖုအ့သ့းန့ၣ် ဆိၣ်ဂ့ၤဆိၣ်ဝါန့ၣ်နီၤ န့ၢ်ဘၣ်ဝဲတဘျီဃီလီၤ တၢ်တဲဝဲ. ပှၤတုၤမ့ၢ်လၢနီၢ်ချၢၣ်ဖီန့ၣ်နီၤ နီၣ်ဘၣ်ဝဲလီၤဒီး ပှၤနီၢ်ချၢၣ်ဖီအံၤဆိကမိၣ်ဝဲအပူၤ ဒီးယနီၢ်ပိာ်မုၣ်ပိာ်မၢၤ ဒီးယၤတဂၤဒီးကလုၢ်လီၤအီၣ်နီၢ်ခိသးသမူလၢတၢ်ဖဲးအီၣ်ခုးဖဲးအီၣ်သံး, ဒီးကကွၢ်ထွဲယမိၢ်သးပှၢ်တဂၤအံၤ မးမးဒီးပှၤ လၢကျိၣ်ဖိစ့ဖိဒုးတအိၣ်ဘၣ်ဒီးဘၣ်ဒီးဒုး တညီဘၣ်နၤတၢ်ဒုး, တၢ်ဒုး ကဘၣ်လဲၤကၢ်လၢဖုအ့သ့းတပၤန့ၣ်အအိၣ်ဧါဒီးနၤ, ဒီးမ့ၢ်လဲၤလၢဖုအ့သ့းတပၤန့ၣ်အအိၣ်န့ၣ်န့ၣ်နီၤ လဲၤမ့ၢ်တုၤဒီးကဃ့ကွၢ်တၢ်ဆိၣ်ဂ့ၤတၢ်ဆိၣ်ဝါနီၤ, လၢတၢ်လၢယလိၣ်ဘၣ်ဒီး ယဃ့မ့ၢ်န့ၢ်ဒီး ဘၣ်ဒီးဒုးဟဲက့ၤဒီး ကအိၣ်ဘီအိၣ်ညီဘၣ်က့ၤနၤ, ဒီးတုၤမ့ၢ်လၢနီၢ်ချၢၣ်ဖီန့ၣ် အဝဲဒၣ်န့ၣ် ပာ်လီၤသးဆိကမိၣ်ဝဲကဲကဲန့ၣ်လီၤဒီး မုၢ်ဟါလီၤဒီးပှၤဝဲက့ၤလၢဟံၣ်နၤဧၢ, အဝဲက့ၤလၢဟံၣ်တုၤလီၤ ပှၤဝဲဖီထီၣ်က့ၤမ့ၤဖီထီၣ်က့ၤထံနၤ, ဖီထီၣ်မ့ၤဖီထီၣ်ထံဝံၤလီၤဒီး အဝဲအီၣ်မ့ၤအီထံဃဲဃဲနၤဒီးအမိၢ်န့ၣ်, အီၣ်မ့ၤအီထံတတီၤဖိဒီး ပှၤနီၢ်ချၢၣ်ဖီန့ၣ် တဲဝဲမိၢ် တဲဝဲမိၢ် ယအဲၣ်ဒိးသံကွၢ်နၤတၢ်တမံၤ တဲဝဲမိၢ်, ဒီးတဲဝဲဖိမုၣ်နီၢ်ချၢၣ်ဖီ တဲဝဲဒီးနအဲၣ်ဒိးသံကွၢ်မိၢ်မနုၤလဲၣ်နၤ, ဒီးနသံကွၢ်ဒီးနၤ တၢ်သံကွၢ်မ့ၢ်အိၣ်ဒီး, အံၤ တဲဝဲမိၢ်, လၢပၢ်အိၣ်မူဒံးအခါန့ၣ်နီၤ ပၢ်န့ၣ်တဲဘၣ်ယၤလၢ ဝဲဒၣ်အ့သ့းအိၣ်တပၤ တဲဝဲ, အ့သ့းတပၤန့ၣ်န့ၣ်နီၤ ပှၤလဲၤလၢအအိၣ်မ့ၢ်တုၤန့ၣ် ပှၤဃ့တၢ်ဆိၣ်ဂ့ၤတၢ်ဆိၣ်ဝါန့ၣ်နီၤ, အဝဲဒၣ်န့ၣ်ဟ့ၣ်ဝဲဒၣ်န့ၣ်ကိးဒံးနီၢ်ဂၤဒဲးလီၤ တဲဝဲ မိၢ်, အဃိန့ၣ် ဘၣ်ဃးလၢအ့သ့းတပၤန့ၣ် မ့ၢ်နနၢ်ဟူဘၣ်ယၤ တဲဝဲမိၢ်, ဒီးနမ့ၢ်နၢ်ဟူဘၣ်ဒီး တဲဝဲမိၢ်နီၤ နတဲပၠးကွၢ်ယၤနီတစဲးဖိတမှဲးဖိဒီး တဲဝဲ, အမိၢ်တဲအီၤဒီး ဖိမုၣ်နီၢ်ချၢၣ်ဖီဧၢ တဲဝဲ, တၢ်လၢအ့သ့းတပၤန့ၣ်ဒီး မိၢ်နာ်က့သ့ၣ်ဒီး မိၢ်နၢ်ဟူက့ၤနီၤ, မိၢ်ကတဲနၤ တဲဝဲ, တၢ်လၢအ့သ့းတပၤန့ၣ်နီၤ ကဲဝဲဒၣ်အ့သ့းလၢအသူလၢအပှိၤ တဲဝဲဖိမုၣ်ဧၢ, ဒီးဘၣ်ဃးလၢအ့သ့းတပၤန့ၣ်န့ၣ်နီၤ ပှၤကညီလၢအဆိးတၢ်ထုတၢ်အိၣ်မူတဂ့ၤအိၣ်မူတဝါဘၣ်နီၤ တဲတၢ်တလိၤဘၣ်တဒူၣ်န့ၣ်န့ၣ်နီၤ, ဘၣ်ဃးလၢအ့သ့းတပၤန့ၣ်ဒီး ပှၤလဲၤဃုအီၤကလီကလးဒီး ပှၤတထံၣ်ကြီဘၣ် တဲဖိမုၣ်ဧၢ, တနာ်က့သ့ၣ်ဒီး ပှၤဘၣ်ဃးလၢအ့သ့းတပၤန့ၣ်န့ၣ်နီၤ ပှၤလဲၤပှၤမ့ၢ်ထံၣ်တဂၤဒီး ပှၤလၢဃ့တၢ်တဂၤဂၤန့ၣ်န့ၣ်နီၤ အ့သ့းတပၤန့ၣ် ဟ့ၣ်အီၤတၢ်ဆိၣ်ဂ့ၤတၢ်ဆိၣ်ဝါကိးဒံးနီၢ်ဂၤဒဲးလီၤ တဲဝဲဖိမုၣ်ဧၢ, နာ်က့သ့ၣ်ဒီး ဘၣ်ဃးလၢအ့သ့းတပၤဒီး နလဲၤဃုအီၤကလီကလးဒီး နတထံၣ်န့ၢ်အီၤညီညီဘၣ် တဲဝဲဖိမုၣ်ဧၢ ဒီးတဲဝဲမိၢ် မ့မ့ၢ်ကဲန့ၣ် အ့သ့းတပၤန့ၣ်ဒီး ဒ်သိးဒီးနမ့ၢ်လိၣ်ဘၣ်တၢ်ဒီးအဝဲန့ၣ် နန့ၢ်ဘၣ်နီၢ်နီၢ်ကီၢ်ကီၢ်နီၤ တဲဝဲမိၢ်, လၢမိၢ်နၢ်ဟူဒီး ပှၤသူပှၤသးပှၢ်တဲဝဲလၢညါဒီး အ့သ့းတပၤန့ၣ် မ့ၢ်ဆိၣ်ဂ့ၤဆိၣ်ဝါနၤဒီး အဝဲဒုးနန့ၢ်ဘၣ်တပှၢ်ကတၢၢ် တဲဝဲဖိမုၣ်ဧၢ, ဒီးမိၢ် တဲဝဲဒီး မ့မ့ၢ်ကဲကဲန့ၣ်ဟီဒုးဒီး တဲဝဲမိၢ်နီၤ, ပှၤယၤတဂၤဒီး တဲဝဲမိၢ် ယကဲပၠးနီၢ်ပိာ်မုၣ်ပိာ်မၢၤ တဲဝဲ, ယကဘၣ်လုၢ်လီၤအီၣ်ယနီၢ်ခိသးသမူလၢတၢ်ဖဲးအီၣ်ခုးဖဲးအီၣ်သံး တဲဝဲမိၢ်, ဒီးတၢ်ကူၣ်ဘၣ်ကူၣ်သ့ဒီးတအိၣ်ဒီးယၤနီတမံၤဘၣ် တဲဝဲမိၢ်, အဃိန့ၣ်တၢ်ဒုးမိၢ်နီၤ ယကျဲတအိၣ်ဘၣ် တဲဝဲ, မ့ၢ်ဒီးယကဘၣ်လဲၤဃုညီအ့သ့းတပၤန့ၣ်ဧါ တဲဝဲမိၢ်, လၢယလဲၤဃုအ့သ့းတပၤန့ၣ် မ့ၢ်ဘၣ်အီၤလီၤဒီး ဘၣ်ဃးလၢယတၢ်အိၣ်မူဒီး ဒ်သိးဒီးယလိၣ်ဘၣ်အသိးဒုးဘၣ်သ့ၣ်သ့ၣ်ဒီး ကလဲၤထီၣ်ကလဲၤထီက့ၤ တဲဝဲမိၢ်, ဒီးယနီၢ်ပိာ်မုၣ်ပိာ်မၢၤဒီး ဘၣ်သ့ၣ်သ့ၣ်ဒီး မ့ၢ်အိၣ်ထီၣ်တကျိၣ်အိၣ်ထီၣ်တစ့နီၤ, ဘၣ်သ့ၣ်သ့ၣ်ဒီး ဆူမဲာ်ညါဒီး လုၢ်လီၤအီၣ်နီၢ်ခိသးသမူဒီးကကိးညါဝဲတစဲးဖိဧါ တဲဝဲမိၢ်, ဒီးတဲဝဲမိၢ်နီၤ မ့ၢ်ယကလဲၤန့ၣ် နအဲၣ်ယၤနၤ ပှၢ်တဘျီန့ၣ်ဘျီဒီး ဘၣ်ဃးလၢအမိၢ်ဒီး ကွၢ်ဝဲဒၣ်အဖိမုၣ်န့ၣ် သးကညီၤဘၣ်ဝဲက့ၤနၤ, ဒီးတဲဝဲအဖိမုၣ် ဒီးနတၢ်ဒီးနကလဲၤဃုဖုအံၤသ့ၣ်တပၤန့ၣ်န့ၣ်နီၤ, မ့ၢ်နလဲၤဃုကဘၣ် တဲဝဲဖိမုၣ်ဧၢ, တဲဝဲမိၢ်ဒီးဃုဘၣ်တဘၣ်ဒီး တသ့ၣ်ညါလီၤတံၢ်ဘၣ် တဲဝဲမိၢ်, လၢအဝဲဒၣ်မိၢ်နၢ်ဟူဝဲပှၤသူၣ်ပှၤသးပှၢ်တဲကိၤဝဲလၢညါန့ၣ်နီၤ တဲဝဲမိၢ်, မ့ၢ်အံၤသ့ၣ်တပၤန့ၣ် အိၣ်ကဒီးတၢ်လီၢ်တၢ်ကျဲဖဲလဲၣ်နၤ တဲဝဲမိၢ် အဖိတဲအီၤ ဖိမုၣ်ဧၢနီၤ ဘၣ်ဃးလၢအံၤသ့ၣ်တပၤန့ၣ်ဒုး ပှၤသူၣ်ပှၢ်သးပှၢ်တဲဝဲလၢညါန့ၣ် မိၢ်နၢ်ဟူန့ၣ်နီၤ, အိၣ်ဒၣ်လၢမုၢ်ထီၣ်တခီန့ၣ် တဲဝဲဖိမုၣ်ဧၢ, နကဘၣ်လဲၤပှဲၤနံၤလဲၤပှဲၤသီလၢဒုး မိၢ်တဲတဘၣ်ဘၣ်, တဲဝဲ, သနာ်က့သ့ၣ်န့ၣ်န့ၣ်နီၤ တၢ်လၢအံၤသ့ၣ်တပၤန့ၣ် အိၣ်တၢ်အလီၢ်န့ၣ် တချုးတုၤလၢအံၤသ့ၣ်တပၤအိၣ်ဘၣ်န့ၣ်, ကအိၣ်ဝဲဒၣ်ဒီးပီၣ်လဲၣ်အဒ့ဖးဒိၣ်တဒ့, တဲဝဲဖိမုၣ်ဧၢ, ပီၣ်လဲၣ်အဒ့ဖးဒိၣ်တဒ့အဝါခီန့ၣ်န့ၣ်နီၤ ကဲဝဲဒၣ်အံၤသ့ၣ်အပှၢ်လီၤ. နလဲၤမ့ၢ်တုၤဖဲန့ၣ်ဒုး တဲဝဲဖိမုၣ်ဧၢနီၤ, ဘၣ်ဃးလၢနဘူၣ်နကၢ်မ့ၢ်အိၣ်ဒီးဖုအံၤသ့ၣ်တပၤန့ၣ်ဒုး, နကထံၣ်တိၢ်နီၣ်လိာ်သးဒီးဖုအံၤသ့ၣ်တပၤန့ၣ် တဲဝဲဖိမုၣ်ဧၢ, နာ်က့သ့ၣ်ဒီး မိၢ်ဒုးတသ့ၣ်ညါလီၤတံၢ်ဘၣ်နီၤ, နၢ်ဟူလၢ ပှၤသူၣ်ပှၢ်သးပှၢ်တဲဝဲဒီး နကဘၣ်လဲၤလၢမုၢ်ထီၣ်တခီန့ၣ်လီၤ တဲဝဲဖိမုၣ်ဧၢ. ဖဲလီၤဒုးဒီး အဖိမုၣ်တဲအီၤဒီးမိၢ်ဒီး မ့မ့ၢ်ယကဲန့ၣ်ဒုး ခဲမုၢ်ဆ့ၣ်တဂီၤဒုး ယကဘၣ်လဲၤညီဧါဒီး တဲဝဲဖိမုၣ်ဧၢ, တဲဝဲမိၢ်ဧၢ, မိၢ်တဲအီၤဒီး ဖိမုၣ်ဒီးသ့ၣ်ညါ တဲဝဲဖိမုၣ်ဧၢဒီး ကွၢ်လၢနၤယါ တဲဝဲ နမ့ၢ်လဲၤဒီးနလဲၤယါ တဲဝဲ. ပှၢ်တဘျီန့ၣ်နီၤ တမ့ၢ်လၢနီၢ်ချၢၣ်ဖီအမိၢ်န့ၣ်နၤ ဟ့ၣ်အီၤတၢ်ခွဲးတၢ်ယာ်ဘျီန့ၣ်နီၤ, နီၢ်ချၢၣ်ဖီန့ၣ် စံးဘျုးစံးဖှိၣ်ဝဲဒၣ်အမိၢ်န့ၣ်နၤဧၢ, စံးဘျုးစံးဖှိၣ်ဝဲဒၣ်အမိၢ်ဝံၤလီၤန့ၣ်နီၤ နီၢ်ချၢၣ်ဖီန့ၣ်နၤ တၢ်တဲဝဲဒၣ်န့ၣ် သ့ၣ်ညါဝဲဒၣ်နီၤ ဘၣ်ဃးလၢအမိၢ်န့ၣ် တၢ်အိၣ်ဆူၣ်အိၣ်ချ့တအိၣ်ဘၣ်နီၤ ကဖီအီၣ်တ့ၤအီၣ်န့ၣ် အမိၢ်န့ၣ်ဖီအီၣ်တ့ၤအီၣ်ဘၣ်ကီနီၤ. အဃိန့ၣ်ဒီး ဘၣ်ဃးလၢနီၢ်ချၢၣ်ဖီန့ၣ်နီၤ တဘျီန့ၣ် ဃုပာ်န့ၢ်ဝဲဒၣ်အမိၢ်သ့ၣ်မုၣ်န့ၣ်နၤ, ဟးက့ၤပာ်ဝဲဒၣ်လၢလၢဆီကပၤန့ၣ် ဝံၤလီၤဒုးန့ၣ်နီၤ နီၢ်ချၢၣ်ဖီန့ၣ်နီၤ ဖီပာ်န့ၢ်ဝဲဒၣ်အမိၢ်မ့ၤန့ၣ်နီၤ, ဖီပာ်န့ၢ်ဝဲဒၣ်အမိၢ်မ့ၤဝံၤလီၤဒီး ပာ်လီၤဝဲဒၣ်လၢဝၣ်ပီၤပူၤန့ၣ်နီၤ, ဒီးဘၣ်ဃးလၢကသူထံန့ၣ်နီၤ, အဝဲဖီပာ်ဝဲဒီးပာ်လီၤဝဲဒၣ်လၢဝၣ်ပီၤပူၤန့ၣ် ဒ်သိးဒီးအတၢ်န့ၣ်တူၢ်ကယံာ် တုၤလၢအဝဲဒၣ်ဟးက့ၤတဘျီလီၤ. ဒီးတကးဘၣ်န့ၣ်နီၤ နီၢ်ချၢၣ်ဖီန့ၣ် အဝဲဒၣ်န့ၣ် ကၢ်ပာ်န့ၢ်ဝဲဒၣ်အမိၢ် တၢ်ညၣ်ကၢ်ဃ့န့ၣ် ပာ်ဝဲဒၣ်လၢတကံၤခိၣ်န့ၣ် ဂ့ၤဂ့ၤဘၣ်ဘၣ်နီၤ, တုၤမ့ၢ်လၢနီၢ်ချၢၣ်ဖီန့ၣ် မၤပာ်ဝဲဝံၤလီၤဒီး အဝဲဒၣ်နီၢ်ချၢၣ်ဖီအမိၢ်န့ၣ်နီၤ တဲအီၤဖိမုၣ်ဒီး နတၢ်ဒီးနကလဲၤတၢ်ဒီးကတ့တၢ်ညီပှဲၤနံၤလဲၣ်ပှဲၤသီလဲၣ် တဲဝဲဖိမုၣ်ဧၢ, နမၤပာ်န့ၢ်ညီမိၢ်တၢ်အီၣ်တၢ်အီအံၤ ကတူၢ်ဘၣ်ယၤလၢအနူညါမုၢ် တဲဝဲ, ဖိမုၣ်ဧၢ နတဲဘၣ်မိၢ်ဒ်နီၤ နကလဲၤညီပှဲၤနံၤပှဲၤသီလဲၣ်နၤ. ပှၢ်ဖဲအီၤနီၢ်ချၢၣ်ဖီန့ၣ် တဲဝဲမိၢ်နီၤ ယကလဲၤတၢ်တဘျီညါဒုး တမ့ၢ်လၢကတ့တၢ်လၢအနွံဘၣ် တဲဝဲမိၢ်, ယကလဲၤဃုဖုအံၤသ့ၣ်တပၤန့ၣ်န့ၣ်နီၤ ယကလဲၤအီၤ 2 နံၤလီၤ တဲဝဲမိၢ်, ယပာ်လီၤယသး ယကလဲၤ 2 နံၤဒီး 2 နၤလီၤ, ကအါကတၢၢ်န့ၣ် 3 နံၤဒီး 3 နၤလီၤ တဲဝဲမိၢ်, တအါန့ၢ်ဝဲဒၣ် 4 နံၤ 5 နံၤဘၣ် တဲဝဲမိၢ်, နီၤ ယကလဲၤဒၣ်န့ၣ်နီၤ တုၤမ့ၢ်လၢ 2 နံၤ 3 နံၤ ယလဲၤဃုဖုအံၤသ့ၣ်တပၤန့ၣ် မ့ၢ်တဘၣ်ဘၣ်လီၤန့ၣ်နီၤ တဲဝဲမိၢ်, ယကဟးက့ၤကဒါလီၤ တဲဝဲမိၢ်, ယတမၤယံာ်မၤနီၢ်သးလၢၤဘၣ် တဲဝဲ ယကဟးက့ၤကဒါလီၤ. တဲဝဲဖိမုၣ်ဧၢနီၤ လဲၤတခီ တဲဝဲ, နဘူၣ်နကၢ်မ့ၢ်အိၣ်ဒီးဖုအံၤသ့ၣ်တပၤန့ၣ်ဒီး နလဲၤဒီးနကထံၣ်လိာ်သးဒီးအီၤလီၤ တဲဝဲဖိမုၣ်ဧၢ. ပှၢ်တဘျီန့ၣ်နီၤ နီၢ်ချၢၣ်ဖီန့ၣ် အိၣ်ဝဲဒၣ်တုၤလၢမုၢ်ဟါလီၤဒီး အီၣ်ဝဲဒၣ်မ့ၤထံဒီးအမိၢ်ဝံၤလီၤဒီးတီလီၤတမံၤနီၤ, မံဝဲတုၤလၢမုၢ်ဝါထီၣ်ဘျီဒီး နီၢ်ချၢၣ်ဖီန့ၣ် တဘျီန့ၣ် ကၠီၤထီၣ်ဝဲဒၣ်ဒီးအပၢ်ချံၣ်အပၢ်ပျၢ်တခိၣ်နၤဧၢ, ဝဲကၠီၤထီၣ်ဒီးအပၢ်ချံၣ်ပၢ်ပျၢ်ဘျီဒီး ပှၤနီၢ်ချၢၣ်ဖီန့ၣ် အဝဲဒၣ်န့ၣ်တဲဝဲမိၢ်ဧၢ, ယကစံၣ်လီၤဒီးယကလဲၤလီၤ တဲဝဲမိၢ်. တဲဝဲဖိမုၣ်ဧၢ လဲၤတခီနၤ. ပှၢ်တဘျီန့ၣ် ဘၣ်ဃးလၢနီၢ်ချၢၣ်ဖီန့ၣ် စံၣ်လီၤလီၤဒီးလဲၤဝဲဒၣ်တၢ်နၤ, မ့ၢ်လၢအမိၢ်ဒီးကွၢ်ထွဲဝဲဒၣ်အဖိမုၣ်အခံတတီၤဖိ ဖိမုၣ်ခံကဒၢလီၤဒီးပှၤ ဘၣ်ဃးလၢ နီၢ်ချၢၣ်ဖီအမိၢ်န့ၣ်နီၤ, ဆူတီန့ၢ်ဝဲဒၣ်အဖိမုၣ်န့ၣ်နီၤ, မ်ယဖိမုၣ်အံၤ လဲၤဃုဝဲဒၣ်ဖုအံၤသ့ၣ်တပၤန့ၣ်ဒီး ကထံၣ်ဝဲဒီးကန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါ လၢအဂ့ၤလၢအဝါနီၤ. ဒီးမ့ၢ်လၢနီၢ်ချၢၣ်ဖီဒီးလဲၤဝဲနၤဘျီန့ၣ် နီၢ်ချၢၣ်ဖီန့ၣ် လဲၤတလဲၤ လဲၤတလဲၤနၤ, ပှၢ်နီၢ်ချၢၣ်ဖီလဲၤ လဲၤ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 ဝဲတတီၤဖိလီၤန့ၣ် နီၢ်ချၢၣ်ဖီန့ၣ် ကွၢ်ကၠိဝဲဒၣ်လၢအယံၤန့ၣ်နၤဧၢနီၤ, ကွၢ်ကၠိဝဲဒၣ်လၢအယံၤန့ၣ်နီၤ ထံၣ်ဝဲဒၣ်လၢတူၢ်ရ့ၣ်ကျိးတကျိးနၤဧၢ, တူၢ်ရ့ၣ်ကျိးတကျိးန့ၣ် တၢ်တဲဝဲဒၣ်န့ၣ် ပှၤတူၢ်ရ့ၣ်ထူၣ်ဒုးဖးဒိၣ်ဖးတဲာ်လံနၤ. နာ်က့သ့ၣ်တူၢ်ရ့ၣ်တဒူၣ်န့ၣ်န့ၣ်နီၤ, အသူတအိၣ် အသၣ်တအိၣ်ဘၣ် အဖီဒီးတအိၣ်ဘၣ်နၤ. ပှၤနီၢ်ချၢၣ်ဖီဒုးဒီးကဘၣ်လဲၤကျဲဝဲဒၣ်ဖဲ တူၢ်ရ့ၣ်ကျိးတကျိးန့ၣ်လီၤ. တဘျီနီၢ်ချၢၣ်ဖီန့ၣ် ဝၢ်လီၤဒီးလဲၤ လဲၤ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 ဝဲတတီၤလီၤ နီၢ်ချၢၣ်ဖီကွၢ်ကၠိကဒီးလၢတၢ်မဲာ်ညါန့ၣ်နၤဧၢ, ထံၣ်ဝဲဒၣ်လၢဒဲဖိတဖျၢၣ် ဒီးလၢဒဲဖီလာ်န့ၣ် အိၣ်ဝဲဒၣ်ဒီးဖုသးပှၢ်တဂၤနၤဧၢ. အိၣ်ဝဲဒၣ်ဒီးဖုသးပှၢ်တဂၤလီၤ နီၢ်ချၢၣ်ဖီဆိကမိၣ်ဧၢ, တၢ်အံၤဒီးကဘၣ်လဲၤဖဲန့ၣ်လီၤ. အဃိတမံၤတမံၤဒီး ကလဲၤကးကွၢ်ဘၣ်ဃးလၢဝဲဒၣ် ဖုသးပှၢ်တဂၤထဲနၤ, မ့ၢ်ဘၣ်ဃးလၢဖုအ့သ့းတပၤန့ၣ်မ့ၢ် အဝဲန့ၣ် ကသ့ၣ်ညါဝဲယၤ ကနၢ်ဟူဘၣ်ဝဲတဘျီဘျီယၤနၤ. ဖဲလီၤနီၢ်ချၢၣ်ဖီလဲၤ လဲၤလဲၤလဲၤဝဲတုၤလီၤ ဖုသးပှၢ်န့ၣ် ထံၣ်ထီၣ်ဝဲဒၣ်နီၢ်ချၢၣ်ဖီလီၤဒီး ဖုဒၣ်စ့ၢ်ကီး ဒီးတၢ်ပိာ်မုၣ်တဂၤဒီးဟးလၢပှၢ်မုၢ်သီထိပူၤ, ဒီးချံတခိၣ် ဒီးပျၢ်တခိၣ် ဒီးတၢ်ကလဲၤကက့ၤဒီးဖဲလဲၣ်ဒီးပိာ်မုၣ်ပိာ်မၢၤဒီး ဖဲလီၤဒီးဖုသးပှၢ်န့ၣ်နီၤ တဲဝဲကဲကဲကဲ ဖုလံၤမုၣ်နီၤ ဟဲဆ့ၣ်နီၤအိၣ်ဘှံးလံ တဲဝဲ, ဒီးနတၢ်နကလဲၤနကက့ၤဖဲလဲၣ်နၤ တဲဝဲ. တဘျီဒီးနီၢ်ချၢၣ်ဖီန့ၣ် တဲအီၤဒီးဖုနီၤ, ယၤဒုးယဟးကဲကဲလီၤမုၢ် တဲဝဲ. တဲတမ့ၢ်ဘၣ် တဲဖုလံၤမုၣ်, နဟးယဲဒုးတမ့ၢ်ဘၣ်နၤ တဲဖုကွၢ်ဒုး နဟးကၠီၤဒီးချံတပျၢ်ဒုးနတၢ်ဒုး, မ့ၢ်နဟးဃုအီၣ်ဃးအီၣ်တၢ်မံၤလၤခီ တဲဖုလံၤမုၣ်. တဲဖုနီၤ တမ့ၢ်ဘၣ် တဲဖု ယမ့ၢ်တဲနၤတီတီခီဒုးဒီး ယကလဲၤဝဲဒၣ်လၢ ဖုအ့သ့းလၢအသူလၢအပှၤအိၣ်ဝဲ တဲဝဲ. ဖုအ့သ့းတပၤန့ၣ်ဒီး ယနၢ်ဟူလၢအဝဲဒၣ်ယမိၢ်ဒီးယပၢ်တဲယၤန့ၣ်နီၤ, ပှၤလဲၤလၢအအိၣ်မ့ၢ်တုၤတဂၤန့ၣ်နီၤ, တၢ်လၢအလိၣ်ဘၣ်ဝဲန့ၣ်နီၤ အဝဲန့ၣ် ဖုအ့သ့းတပၤန့ၣ် နတဲပျးအီၤလီၤန့ၣ် ဖုအ့သ့းတပၤန့ၣ် ဆိၣ်ဂ့ၤဆိၣ်ဝါနၤန့ၣ် တဲဝဲ, နန့ၢ်ဘၣ်တဘျီဃီလီၤ တဲဝဲ. အဃိန့ၣ် ယဆိကမိၣ်ဒီးယကလဲၤညီလၢဖုအ့သ့းတပၤန့ၣ်အအိၣ်ဝဲ တဲဝဲဖု, မ့ၢ်နနၢ်ဟူဘၣ်ဘျီဘျီကဧါနၤ တဲဝဲ, လၢဖုအ့သ့းတပၤန့ၣ် အဂ့ၢ်အကျိၤန့ၣ် ဒီး ဖုသးပှၢ်ဂၤဒီး တၢ်နၢ်ဟူဘၣ်ဝဲယၤနီၤ, တၢ်ပှၤသူပှၢ်သးပှၢ်အံၤန့ၣ် အါတက့ၢ်နၢ်ဟူဘၣ်ဝဲလီၤ. ဒီးဖဲဖဲလီၤဒီး တဲဝဲဒီးဖုလံၤမုၣ်ဧၢ, နတဲဒၣ်နကလဲၤညီလၢဖုအ့သ့းတပၤန့ၣ် အိၣ်နီၢ်ကီၢ်လၢ်. တဲဝဲဖုဧၢနီၤ ယကလဲၤနီၢ်ကီၢ်လီၤ တဲဝဲ. တဲဝဲဖုလံၤမုၣ်ဧၢ, တဲဝဲဖုအ့သ့းတပၤန့ၣ်ဒုး ဖုဒုးဖုနၢ်ဟူဘၣ်နၤ, နာ်က့သ့ၣ်ဒုး ဖုအ့သ့းတပၤန့ၣ်ဒုး ပှၤလၢကထံၣ်ဘၣ်အီၤန့ၣ်နီၤ ကဘၣ်ကဲပှၤကညီတဂၤလၢ အယိအတီတလံၣ်တလီတၢ်ဘၣ် တဲဝဲ. ကဲတဲဝဲဖုလံၤမုၣ်ဧၢ, တမံၤတမံၤဒီး တဲဝဲဖုလံၤမုၣ်ဧၢနီၤ, နလဲၤဃုဘၣ်ဖုးဖုအ့သ့းတပၤန့ၣ်မ့ၢ်ဘၣ်န့ၣ်နီၤ တဲဝဲ ဖုလံၤမုၣ်ဧၢ, မ့ၢ်နကးန့ၢ်ဖုတၢ်တမံၤကသ့ဧါနၤ, နသံကွၢ်န့ၢ်ဖုတၢ်တမံၤကသ့ဧါနၤ. နီၢ်ချၢၣ်ဖီဒီး တဲဝဲဒီးဖုဒီး နတၢ်ဒီး ဘၣ်သံကွၢ်ဘၣ်ကးန့ၢ်နၤမနုၤလဲၣ်နၤ. အံၤ တဲဝဲဖုလံၤမုၣ်ဧၢ, နဟဲနထံၣ်မ့ၢ်ဧါ တဲဝဲအံၤ ဖုတူၢ်ရ့ၣ်ကျိးတကျိးယဲ, တထူၣ်ထူၣ်ဒီးဖးဒိၣ် တထူၣ်ထူၣ်ဒီးဖးထီလံ တဲဝဲ. နာ်က့သ့ၣ်ဒီးအသူတအိၣ်အသၣ်တအိၣ်ဘၣ် တဲဝဲဖုလံၤမုၣ်ဧၢ, အဃိလဲၤကးကွၢ်ဒ်နၤ မ့ၢ်ဘၣ်ဃးလၢအဝဲဒၣ်ဖုအတူၢ်ရ့ၣ်ကျိးတကျိးန့ၣ်နီၤ မ့ၢ်အဘၣ်ကဒီးမနုၤလဲၣ်နၤ. ဒီးဒ်သိးဒီးအကသၣ်အဂီၢ်န့ၣ်နီၤ မ့ၢ်ဖုအံၤကဘၣ်မၤယဲလဲၣ်န့ၣ် လဲၤကးဘၣ်ကွၢ်န့ၢ်ဖုယဲမး တဲဝဲ. နီၢ်ချၢၣ်ဖီဒီးတဲဖုနီၤ, မ့ၢ်ယကဲန့ၣ်ဒီးသ့လီၤ တဲဝဲ. ယလဲၤယမ့ၢ်ထံၣ်ဘၣ်ဖုးဖုအ့သ့းတပၤန့ၣ်ဟီဒုဒီး ယမ့ၢ်ဘၣ်ကးန့ၢ်နၤဒီး ယကကးန့ၢ်နၤယၤ တဲဝဲဖုဧၢ. ဒီးတဲဖုလံၤမုၣ်ဧၢ, တဲဝဲဒီးဟုသးပ့ၤနီၣ်တဂ့ၤအီၤ တဲဝဲဖုလံၤမုၣ်ဧၢ. အီ တဲဖုလံၤမုၣ်ဧၢနီၤ နလဲၤလၢဖုအ့သ့းတပၤန့ၣ် အိၣ်မ့ၢ်ဝံၤအီၤဒုဒီး တမံၤဂ့ၤတမံၤဒီး လိၣ်သးပ့ၤနီၣ်ဖုဘၣ်အီၤ တဲဝဲ, ဟးက့ၤလၢဖုအိၣ်ဒံးအီၤ, ဟးက့ၤတဲဘၣ်ဘၣ်ဖုယ့ၤ တဲဝဲ, မ့ၢ်တၢ်ဂ့ၢ်တၢ်ကျိၤကဲလဲၣ်န့ၣ်. တဲဖု တဘၣ်နီတမံၤဘၣ်နီၤ, ယလဲၤကးန့ၢ်နၤမ့ၢ်ဝံၤဟီဒုဒီး ယကဟးက့ၤတဲဘၣ်က့ၤနၤဒၣ်ဝဲ တဲဝဲ, နကဘၣ်မၤကဲလဲၣ်, ဒ်သိးဒီးနတူၢ်ရ့ၣ်ကျိးတကျိးအံၤ ကသူၣ်ထီၣ်ကသၣ်ထီၣ်အဂီၢ်န့ၣ်. ဒီးတဲဝဲဖုလံၤမုၣ်ဧၢ တၢ်ဘျုးလီၤ. ဖဲလီၤန့ၣ် တဲဖုလံၤမုၣ်ဧၢ ဒီးနအီၣ်မ့ၤအီထံယၤ ဖုဒု ဘၣ်ဃးလၢမ့ၤဖိထံဖိဒု မံလၢာ်လံ တဲဝဲ, ဖုဖီအီၣ်လၢမုၢ်ဂီၤလံ ဖုတအီၣ်ဘၣ်ဒံးဘၣ်. ဒီးတဲဝဲဖုဒီး မ့ၢ်ဘၣ်အီၣ်ဒီးကအီၣ်ယၤနၤ, ဖဲနီၢ်ချၢၣ်ဖီန့ၣ် အီၣ်ဝဲဒၣ်မ့ၤဒီး ဖုတူၢ်ရ့ၣ်ကျိးကစၢ်တဂၤန့ၣ်နီၤ. အီၣ်ဝဲမ့ၤတတီၤဖိဝံၤလီၤဒီး ဝဲဒၣ်နီၢ်ချၢၣ်ဖီန့ၣ် တဲဝဲဖုနီၤ, ယကဘၣ်လဲၤလၢဆူမဲာ်ညါလီၤ, ဘၣ်ဒီးယအိၣ်ယံာ်အိၣ်ထၢဖဲဒုတသ့ဘၣ် တဲဝဲ. ဒီးတဲဝဲဖုလံၤမုၣ်ဧၢနီၤ, နမ့ၢ်နတၢ်လဲၤမ့ၢ်အိၣ်ဒီးလဲၤတခီ တဲဝဲ. အီ တဲဝဲဖုလံၤမုၣ် တမံၤတမံၤဒီး ဒ်သိးဒီးဖုမၢလီၤနၤန့ၣ်အီၤ တဲဝဲ, သးပ့ၤနီၣ်တဂ့ၤအီၤ. ဒီးတဲဝဲဖုနီၤ ယတသးပ့ၤနီၣ်ဘၣ် တဲဝဲဖုဧၢ, ယကဟးက့ၤတဲဘၣ်နၤဒၣ်ဝဲ. ဖဲနီၢ်ချၢၣ်ဖီန့ၣ် တဘျီန့ၣ် ထွဲထီၣ်အခီၣ်ဒီးလဲၤကဒီးဝဲဒၣ်ဆူမဲာ်ညါန့ၣ်နၤဧၢ. ဒီးမ့ၢ်လၢဖုသးပှၢ်န့ၣ်ဒု ပှဲၤဒီးတၢ်သူၣ်ခုသးခုသူၣ်ဖှံသးညီလီၤနၤဧၢ. ဒီးဆၢမုၢ်လၢ်ဒီးနာ်ဝဲဒၣ်လၢ အဝဲဒၣ် လံၤမုၣ်နီၢ်ချၢၣ်ဖီတဂၤန့ၣ်နီၤ လဲၤဒီးကတိၢ်နီၣ်ဒီးဖုအ့သ့းယဲလီၤနၤ. ဖဲအီၤနီၢ်ချၢၣ်ဖီလဲၤ လဲၤ လဲၤဝဲတတီၤဝဲလီၤအါ. အတၢ်န့ၣ်နီၢ်ချၢၣ်ဖီန့ၣ် လီၤဂာ်လၢ လဲၤတုၤဒၣ်လၢ သဝီဖးဒိၣ်ဖျၢၣ်နၤဧၢ. လဲၤတုၤလၢသဝီဖးဒိၣ်ဖျၢၣ်လီၤဒုဒီး နီၢ်ချၢၣ်ဖီန့ၣ် လဲၤဒီးတၢ်န့ၣ်ဘၣ်ဒီးဒုးလီၤဘဲကဒီးယဲနၤ. မ့ၢ်အတၢ်န့ၣ် ဘူးထီၣ်လၢ မုၢ်ကဟါလီၤလံအသ့ၣ်ညါယဘၣ်. အတၢ်န့ၣ်လဲၤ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 ဝဲလီၤဒီး ပှၤတုၤလီၤလၢသဝီဖျၢၣ်နၤ. တုၤလီၤလၢသဝီဖျၢၣ်လီၤဒီး နီၢ်ချၢၣ်ဖီန့ၣ် ကွၢ်ကၠိဝဲဒၣ်လၢအယံၤန့ၣ်နၤဧၢ. ထံၣ်ဝဲဒၣ်လၢ ဒ်သိးဒီး သထ့မုၣ်ပှၢ်တဂၤနၤဖဲန့ၣ်, သထ့မုၣ်ပှၢ်တဂၤန့ၣ်နီၤ ဆါအီၣ်ကဒီးကသူဖိဟီၣ်ဘီၣ်ဖိယဲလီၤ. ဒီးဖဲလီၤဒီးနီၢ်ချၢၣ်ဖီဒုဒီး ဟးတၢ်ဒီးလီၤဘှံးလီၤတီၤနၤဧၢ. နီၢ်ချၢၣ်ဖီဟးတၢ်လီၤဘှံးလီၤတီၤလီၤ နီၢ်ချၢၣ်ဖီန့ၣ် လဲၤဝဲဒၣ်လၢ သထ့မုၣ်ပှၢ်အဆဲဖျၢၣ်နၤဧၢ. လဲၤဝဲတုၤလီၤဒီး ပှၤတဲဝဲမုၢ်ဂၤဧၢ, တဲမုၢ်ဂၤဧၢ, ယတဲဝဲမုၢ်ဂၤဧၢနီၤ, ယဟးတၢ်အံၤဒုး ပှၤဖးယံၤဖးယီၤလံ တဲဝဲ. အဃိန့ၣ် သူၣ်လီၤဘဲသးလီၤဘဲမးလၢထံတခွးနၤ တဲဝဲ. မုၢ်ဂၤတဲဝဲ နဒုးအီၣ်ယၤကသ့ယၤနၤ. ပှၤသထ့မုၣ်ပှၢ်တဂၤဒီး ကဲကဒီးသထ့မုၣ်ပှၢ်လၢအသူၣ်ဂ့ၤအသးဝါဒီးက့နၤဧၢ, တၢ်တဲဝဲ. ဒီးတဘျီန့ၣ် ကွၢ်လီၤဝဲဒၣ်နီၢ်ချၢၣ်ဖီန့ၣ် ကပၢၤလီၤကန့ၢ်လီၤနၤ. ဖဲလီၤတဲဝဲ ဒီးတဲဝဲဖိဒိၣ်မုၣ်ဧၢ, ဒီးထံဒုးနအီၣ်သ့လီၤမုၢ် တဲဝဲဖိဒိၣ်မုၣ်ဧၢ. ဒီးဖဲလီၤနီၢ်ချၢၣ်ဖီန့ၣ် တဲမုၢ်ဂၤဧၢ, နဘျၢၣ်န့ၢ်ယၤကသ့ဧါ, မ့တမ့ၢ်ဘၣ်ဒီး ယကစၢ်ကဘၣ်လဲၤဘျၢၣ်အီၣ်ဃီ. တဲဝဲဖိဒိၣ်မုၣ်ဧၢ, တဲဝဲ, ဟဲထီၣ်တဲဝဲ, ဟဲထီၣ်အီၣ်လၢဟံၣ်ပူၤတဲဝဲ, ဟဲထီၣ်အီၣ်လၢစဲပူၤအံၤတဲဝဲ. ဒီးဖဲနီၢ်ချၢၣ်ဖီလဲၤ လီၤနီၢ်ချၢၣ်ဖီအီဝဲထံဃဲဃဲနၤ. နီၢ်ချၢၣ်ဖီအီထံဝံၤလီၤဒီး အဝဲ ဘၣ်ဃးလၢသထ့မုၣ်ပှၢ်န့ၣ် ကွၢ်ဝဲဒၣ်နီၢ်ချၢၣ်ဖီတဂၤဒီး ဒီးတၢ်အံၤဒီး ဟးဝံဒီးချံၣ်တခိၣ်ဒီးပျၢ်တခိၣ်ဒီး တၢ်အံၤတၢ်လီၤတိၢ်လီၤဆီနၤ, ဒီးကဲကဒီးပိာ်မုၣ်ပိာ်မၢၤဒီးဒိၣ်ထီၣ်သီထီၣ်, ဒီးမ့ၢ်ကလဲၤကက့ၤဒီးဖဲလဲၣ်နၤ. ဖဲလီၤတဲဝဲဒီးဖိဒိၣ်မုၣ်ဧၢ, ဒီးတၢ်အံၤဒီးနဟးဝံဒီးချံၣ်တပျၢ်ဒီး နတၢ်ဒီးမ့ၢ်နကလဲၤနကက့ၤက့ၤဖဲလဲၣ်နၤ. တဲဝဲမုၢ်ဂၤဧၢ, ဒီးအိၣ်လီၤယဟးမ့ၢ်ယကဲလီၤမုၢ်ယၤန့ၣ်. တဲဝဲဖိဒိၣ်မုၣ်, ယကွၢ်လၢနပိာ်နပာ်ဒီး နကဟးကလီကလးဒီး နဟးတသ့ဘၣ် တဲဝဲ, နဟးဝံဒီးချံၣ်ဟးဝံဒီးပျၢ်တဲဝဲ, မ့ၢ်နဟးဃုခးအီၣ်တၢ်ဃီတဲဝဲ. ဖဲနီၢ်ချၢၣ်ဖီဒီး တဲဝဲမုၢ်ဂၤဧၢ, တဲဝဲတမ့ၢ်ဘၣ် တဲဝဲနီၤ, တၢ်လၢယၤတဂၤအံၤန့ၣ် တဲဝဲ ယအိၣ်ဒီးယမိၢ်သးပှၢ်တဂၤလီၤ. ယမိၢ်သးပှၢ်တဂၤဒီး တထံၣ်တၢ်အါလၢၤဘၣ် တဲဝဲ. အဃိဒီးယနီၢ်ပိာ်မုၣ်နီၢ်ပိာ်မၢၤဒီး ယဘၣ်ကွၢ်ထွဲလီၤဝဲဒၣ် ယနီၢ်ခိယသးသမူ တၢ်လုၢ်အီၣ်လုၢ်အီလၢတၢ်ဖဲးအီၣ်ခုးဖဲးအီၣ်သံဒီး လၢတၢ်ကူၣ်ဘၣ်ကူၣ်သ့တကပၤဒီး တကျၢၤယဘၣ်အဃိန့ၣ်ဒီး ဘၣ်ဃးလၢတၢ်လုၢ်လီၤနီၢ်ခိသးသမူဒီးမၤသး အဝဲကီတကဲး တဲဝဲမုၢ်ဂၤဧၢ, ဒီးယဘၣ်ကွၢ်ဒီးယမိၢ်သးပှၢ်န့ၣ်, အဃိန့ၣ်ဒီး ယနၢ်ဟူလၢဖုအ့သ့းအိၣ်တပၤန့ၣ်နီၤ ပှၤလဲၤလၢအအိၣ်မ့ၢ်တုၤတဂၤဒီး ဒ်သိးဒီးအဝဲလိၣ်ဘၣ်ဝဲန့ၣ်နီၤ ဖုအ့သ့းတဂၤန့ၣ် ဆိၣ်ဂ့ၤအီၤဆိၣ်ဝါအီၤန့ၣ် အဝဲဒၣ်န့ၣ်န့ၢ်ဘၣ်ဝဲကိးမံၤဒဲးလီၤ. အဃိန့ၣ်ဒီး တုၤမ့ၢ်လၢယနၢ်ဟူက့ၤလီၤဒီး ယပာ်လီၤယသးလၢ ယကလဲၤဃ့ဝဲဒၣ် တၢ်မၤစၢၤလၢဝဲဒၣ်ဖုအ့သ့းတပၤန့ၣ်အအိၣ်ဝဲ, တဲဝဲမုၢ်ဂၤဖါတံၢ်ဧၢ, မုၢ်ဂၤဧၢ, ဒီးမ့ၢ်နနၢ်ဟူဘၣ်ယၤဘၣ်ဃးလၢဖုအ့သ့းတပၤန့ၣ် အအိၣ်တၢ်လီၢ်တၢ်ကျဲန့ၣ် ဖဲန့ၣ်လီၤဒီးဘၣ်ဃးလၢသထ့မုၣ်ပှၢ်တဂၤန့ၣ်နီၤ တဲဝဲဒီး ဖိဒိၣ်မုၣ် တဲဝဲဘၣ်ဃးလၢအ့သ့းတပၤန့ၣ်ဒီး မုၢ်ဂၤဒုးမုၢ်ဂၤနၢ်ဟူဘၣ်ဝဲ, နာ်က့သ့ၣ်ဒုး ပှၤတၢ်လၢအ့သ့းတပၤန့ၣ်န့ၣ်နီၤ မုၢ်ဂၤနၢ်ဟူလၢပှၤကညီလၢလဲၤဝဲတုၤဒုး ကဘၣ်မ့ၢ်ပှၤကညီတဂၤလၢ မၤယိအီၣ်ယိမၤတီအီၣ်တီ တဲဝဲ, တလံၣ်အီၣ်တလီအီၣ်တၢ်ဘၣ် န့ၣ်မးဒီးပှၤလဲၤဒီးပှၤကထံၣ်ဝဲဒၣ် ဖုအ့သ့းတပၤန့ၣ်လီၤ တဲဝဲ. ဖိဒိၣ်မုၣ်ဧၢ, ပှၤဖဲလီၤဒီးဘၣ်ဃးလၢမုၢ်ဂၤတဂၤန့ၣ်နီၤ တဲကဒီးဝဲဒီးဖိဒိၣ်မုၣ် တဲဝဲ, ဒီးနတၢ်လဲၤတဘျီညါဒုး မုၢ်ဂၤကွၢ်ဒုးဘၣ်ဒီးဒုး နလဲၤကတုၤနၤ တဲဝဲ. ဒီးတဲဝဲ ဖိဒိၣ်မုၣ်ဧၢ, နလဲၤမ့ၢ်တုၤန့ၣ်နီၤ မုၢ်ဂၤဒုးအဲၣ်ဒိးမၢအဲၣ်ဒိးမၢလီၤနၤတၢ်တမံၤယဲနၤ, မ့ၢ်နသံကွၢ်န့ၢ်မုၢ်ဂၤတၢ်တမံၤမံၤဒီးကသ့ဧါနၤ. ဒီးဖဲလီၤနီၢ်ချၢၣ်ဖီဒုးဒီးမၤဘၣ် တၢ်အီထံအီနိးဝံၤဒီး ဖဲလီၤတဲဝဲဒီးသ့ၣ်ညါ တဲဝဲမုၢ်ဂၤဒီးနတဲပျးမး တဲဝဲနီၤ ယမ့ၢ်ဘၣ်ဃ့န့ၢ်နၤ တၢ်တမံၤမံၤလၢအ့သ့းတပၤန့ၣ်အအိၣ်ဟီဒုးဒီး ယမ့ၢ်ထံၣ်လိာ်သးဒီးအ့သ့းတပၤန့ၣ်ဟီဒုးဒီး ယမ့ၢ်ဘၣ်စးန့ၢ်နၤ ယမ့ၢ်ဘၣ်သံကွၢ်န့ၢ်နၤဒီး ယကသံကွၢ်န့ၢ်နၤယါ တဲဝဲ. တဲဝဲဒီးတမ့ၢ်ဘၣ် တဲဝဲဖိဒိၣ်မုၣ်ဧၢနီၤ, တၢ်လၢမုၢ်ဂၤ အတၢ်ဃ့တခါန့ၣ်နီၤ တဒံးဘၣ်ဂၤဘၣ်. မုၢ်ဂၤအံၤန့ၣ်နီၤ အိၣ်ဝဲဒၣ်ဒီးအဝဲဖိခွါတဂၤနၤ, ဖိခွါတဂၤဒီးတၢ်ဖိသၣ်ခွါကြၢးလံ တဲဝဲဖိဒိၣ်မုၣ်ဧၢ, ဒီးအဝဲန့ၣ်န့ၣ်နီၤ တတဲတၢ်နီတတိၢ်ဘၣ်နၤ. အဃိဒီးနမ့ၢ်လဲၤဒီး နစးကွၢ်န့ၢ်ကွၢ်ယၤဒ် ဒ်သိးဒီးယဖိခွါတဂၤတဲထီၣ်က့ၤတၢ်ကသ့အဂီၢ်န့ၣ်န့ၣ်နီၤ, မ့ၢ်မုၢ်ဂၤကဘၣ်မၤကဲလဲၣ်န့ၣ်နီၤ, အဝဲန ကးကွၢ်န့ၢ်မုၢ်ဂၤတထံၣ်နီၤ. ဒီးတဲဝဲမုၢ်ဂၤဒီးမၤဘၣ်တဲဝဲ, ဒီးယမ့ၢ်ဘၣ်ကးန့ၢ်နၤဒီးယကကးန့ၢ်နၤယၤ. ဒီးဖဲန့ၣ်ဒီးဘၣ်ဃးလၢသထ့မုၣ်ပှၢ်တဂၤအဖိခွါန့ၣ်ဘၣ်ဒီး အတၢ်တအိၣ်ဘၣ်နၤဧၢ, ဘၣ်သ့ၣ်ကဟးလိာ်ကွဲတလိၣ်လိၣ်အသ့ၣ်ဘၣ်. ဒီးဖဲလီၤဒီး တုၤမ့ၢ်လၢနီၢ်ချၢၣ်ဖီအၢၣ်လီၤဝဲဝံၤလီၤဒီး မုၢ်ဂၤတဂၤန့ၣ်တဲအီၤဒီး ဖိဒိၣ်မုၣ်ဧၢနီၤ, နလဲၤလၢဖုအ့သ့းတပၢ်န့ၣ် အအိၣ်မ့ၢ်ဝံၤဒီး နထံၣ်ဖုအ့သ့းတပၢ်န့ၣ်ဂ့ၤ, နတထံၣ်ဘၣ်ဂ့ၤန့ၣ်နီၤ တဲဝဲ. ဟးက့ၤလၢမုၢ်ဂၤအိၣ် တဲဝဲ. တဲဝဲမုၢ်ဂၤဧၢနီၤ, ယကဟးက့ၤဒၣ်ဝဲ တဲဝဲ. ယဟးက့ၤဒီးကဘၣ်ဖဲကျဲဖဲဖဲလီၤ. အဃိန့ၣ် လိၣ်ကိၢ်လိၣ်ဂီၤဘၣ် တဲဝဲ, ယကဟးက့ၤအိၣ်တကိးနၤဒၣ်ဝဲ တဲဝဲ. ဒီးတဲဝဲဖိဒိၣ်မုၣ်ဧၢနီၤ, ဒီးနမ့ၢ်လဲၤဒီးသးပ့ၤနီၣ်တဂ့ၤဧါ. ယတသးပ့ၤနီၣ်ဘၣ် တဲဝဲမုၢ်ဂၤ. ပှၤဖဲလီၤနီၢ်ချၢၣ်ဖီအိၣ်ဘှံးအိၣ်သါတတီၤဖိဝံၤလီၤဒီး နီၢ်ချၢၣ်ဖီန့ၣ်န့ၣ်နီၤ အဝဲဒၣ်န့ၣ်တဲဝဲမုၢ်ဂၤဧၢ, ယကလဲၤဒီးလီၤ. ဒီးတဲဝဲဖိဒိၣ်မုၣ်ဧၢနီၤ, လဲၤဒီးလဲၤဂ့ၤဂ့ၤယၤ တဲဝဲ. တဘျီန့ၣ်ဘၣ်ဃးလၢနီၢ်ချၢၣ်ဖီန့ၣ်န့ၣ်နီၤ ထွဲထီၣ်ဝဲဒၣ်အခီၣ်န့ၣ် လဲၤကဒီးဝဲဒၣ်တၢ်န့ၣ်နၤဧၢ. ဒီးနီၢ်ချၢၣ်ဖီလဲၤဝဲဒၣ်တၢ်န့ၣ်နီၤ ပှၤတတဲဘၣ်နၤ လၢပှဲၤနံၤပှဲၤသီလဲၣ်န့ၣ်နီၤ, နာ်က့သ့ၣ်ဒီးအပာ်လီၤဝဲဒၣ်အသးဒီး အဝဲကလဲၤဝဲ ခံသီဆူၣ်ကတၢၢ်သၢသီလီၤ, ကဟးက့ၤတုၤလၢအမိၢ်အိၣ်လီၤမး. ဒီးတဘျီနီၢ်ချၢၣ်ဖီန့ၣ် လဲၤ လဲၤဝဲတတီၤဖိဒီးလီၤဒီး နီၢ်ချၢၣ်ဖီန့ၣ်နီၤ လဲၤတုၤဝဲဒၣ်လၢ ဒ်သိးဒီးအမိၢ်တဲဝဲဒၣ်လၢ ပီၣ်လဲၣ်အဒ့ထံကျိဖးဒိၣ်တဘိနၤ. ပှၤထံကျိဖးဒိၣ်တဘိန့ၣ်လၢ အဝၢ်ခီန့ၣ်န့ၣ်နီၤ အိၣ်ဝဲဒၣ်ဒီးပှၢ်ဖးဒိၣ်တဘ့ၣ်နၤဧၢ. ပှၢ်ဖးဒိၣ်တဘ့ၣ်န့ၣ်ဒုး ဘၣ်ဃးလၢထိၣ်ဖိလံၣ်ဖိမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤဒုး အိၣ်အကလုာ်လုာ်အမျိုးမျိုးလီၤနၤဧၢ. ဒီးနီၢ်ချၢၣ်ဖီန့ၣ်နီၤ လဲၤတုၤဝဲဒၣ်ဖဲပီၣ်လဲၣ်အဒ့တဒ့န့ၣ်လီၤန့ၣ်, နီၢ်ချၢၣ်ဖီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဃဲဃဲနၤ တယာ်ဝဲဒၣ်တၢ်နၤဧၢ. တယာ်ဝဲအံၤ ဒီးတၢ်ဒီးပီၣ်လဲၣ်ဒ့တဒ့ဒီး ဖးလဲၢ်ဖးကွၢ် ခီဒုခီတတုၤဘၣ် ဆိကမိၣ် ဒီးကဘၣ်တ့ထီၣ်ထိဒုး, မ့ၢ်တ့ထီၣ်ထိဒီးပိာ်မုၣ်ပိာ်မၢၤယၤဒုး ကအီၣ်ကဒီးတၢ်ဆၢကတီၢ်န့ၣ်နီၤ မ့ၢ်လၢပှဲၤနၣ်ရံၣ်ပှဲၤနၣ်ဖီလဲၣ်နၤတၢ်အံၤ ကတံာ်တာ်ကၢ်ဖးယံာ်ဒီးနၤ. နီၢ်ချၢၣ်ဖီဆ့ၣ်နီၤအိၣ်ဘှံးအိၣ်သါဖဲဝဲဒၣ်ပီၣ်လဲၣ်အကၢခိၣ်တစဲးဖိနမှဲးဖိ တၢ်ဆၢကတီၢ်ကလဲၤမၤဝဲဒၣ်မံးနံး 10 10 ဘျဲၣ်ဖဲန့ၣ်လီၤနီၤ လၢပီၣ်လဲၣ်အဒ့တဒ့န့ၣ်အခၢၣ်သးန့ၣ်နၤဧၢ. ဝဲနၤ တဘျီန့ၣ်ဒုးထံန့ၣ် ဟဲကဖိလိထီၣ်မၤဝဲဒၣ်တဖျၢၣ်ဒိၣ် တဖျၢၣ်ဒိၣ်နၤဧၢ. ကဖိလိထီၣ်မၤဝဲဒၣ် ပီၣ်ပီၣ်ပီၣ်တကၠီၣ်လီၤဃ့နၤ. နီၢ်ချၢၣ်ဖီကွၢ်က့ၤန့ၣ်နီၤ မ့ၢ်ဝဲလဲၣ်နၤ ထံဟဲဖိလိထီၣ်ဖဲ ပီၣ်လဲၣ်အခၢၣ်သးခါန့ၣ် တကၠီၣ်ဖိန့ၣ်ဃ့နၤ. ထံဟဲသးလၢထီၣ်ဟီ ထံဂီၤန့ၣ် ပၢထီၣ်ဝဲဒၣ်လၢ ပယိၤဖးဒိၣ်တဘိနၤဧၢ. ဃ့နၤ ပၢထီၣ်လၢပယိၤဖးဒိၣ်တဘိလီၤဒီး နီၢ်ချၢၣ်ဖီဒီးတၢ်ပိာ်မုၣ်ပိာ်မၢၤဒီး တၢ်ဒိၣ်တၢ်ထီတၢ်ဒူတၢ်ကိးယဲၢ်ဒီး နီၢ်ချၢၣ်ဖီဒီးတထံၣ်ဘၣ်နီတဘျီ, တတိၢ်နီၣ်ဘၣ်နီတဘျီဘၣ်နၤ. ဒီးနီၢ်ချၢၣ်ဖီဒီးကစံၣ်ဒီးစံၣ်တသ့လၢၤ, ကလဲၤဒီးလဲၤတသ့လၢၤဘၣ်နၤဧၢ. တဘျီပယိၤတဘိန့ၣ်နီၤ ကွၢ်လီၤဝဲဒၣ်နီၢ်ချၢၣ်ဖီန့ၣ် နၤဟဲသုးဃီၤဝဲဒၣ်အသးဘိးဘိးလၢ အဝဲပီၣ်လဲၣ်တဒ့န့ၣ် ပီၣ်လဲၣ်အကၢၢ်နံၤန့ၣ်ဒီးနၤ. တဘျီမ့ၢ်လၢနီၢ်ချၢၣ်ဖီဒီးမၤတဘၣ်လၢၤဘၣ်နၤ, နီၢ်ချၢၣ်ဖီဘ့ၣ်လီၤဝဲဒၣ်ချံအပျၢ်န့ၣ်နၤဧၢ. နီၢ်ချၢၣ်ဖီဘ့ၣ်လီၤချံအပျၢ်လီၤ ပညိထီၣ်ဝဲဒၣ်ချံအပျၢ်န့ၣ်လၢပယိၤတဘိန့ၣ်အိၣ်န့ၣ်. တုၤမ့ၢ်လၢနီၢ်ချၢၣ်ဖီပညိထီၣ်ဝဲဒၣ်ပျၢ်ဒီးချံဘျီန့ၣ်နီၤ တၢ်တဲဝဲဒၣ်န့ၣ်, နီၢ်ချၢၣ်ဖီန့ၣ်တဲဝဲကဲပယိၤဧၢ, ပယိၤ ဟဲအီၣ်ယၤတဂ့ၤ, တဲဝဲနအီၣ်ယၤဒုးယခးနၤဒီးပျၢ်လီၤ, တဲဝဲ. ပှၤမ့ၢ်လၢပယိၤတဘိန့ၣ်, တုၤမ့ၢ်လၢနၢ်ဟူဝဲဒၣ်နီၢ်ချၢၣ်ဖီတဲထီၣ်တၢ်ကဲလီၤန့ၣ်နီၤ ဘၣ်ဃးလၢပယိၤတဘိန့ၣ်တဲဝဲကဲနီၤ နီၢ်ချၢၣ်ဖီဧၢ, နတၢ်ကိးအမံၤဘၣ်ထွါဒီး, နီၢ်ချၢၣ်ဖီဧၢ, တဲဝဲ, တလိၣ်ခးယၤဘၣ်, တဲဝဲနီၤ. ယၤန့ၣ် တဲဝဲ, ယကဲပယိၤလၢအဂ့ၤလၢအဝါလီၤနီၤ, ယတကဲပယိၤလၢအအၢလၢအသီဘၣ်, ယတကဲပယိၤလၢအအီၣ်ပှၤကူပှၤကညီဘၣ်, တဲဝဲ. ယကဲပယိၤလၢအယိာ်လၢအတီနီၤ, လၢအဂ့ၤလၢအဝါလီၤ, တဲဝဲ. တလိၣ်ခးယၤတပျၢ်ဘၣ်. ပှၤတဘျီန့ၣ် နီၢ်ချၢၣ်ဖီဒီးဆိကမိၣ် ပယိၤတဘိတဲဒၣ် ကနးဒီးခီမုၢ်နၤဒီး တဲဝဲလၢတမ့ၢ်ပယိၤအအၢအသီဘၣ်, ပယိၤလၢအဂ့ၤလၢအဝါလီၤ. ဘျီနီၢ်ချၢၣ်ဖီန့ၣ်ထုးလီၤက့ၤဝဲဒၣ်အပျၢ်နၤ. နီၢ်ချၢၣ်ဖီထုးလီၤက့ၤဝဲဒၣ်အပျၢ်လီၤဒီး ဘၣ်ဃးလၢပယိၤတဘိန့ၣ် တဲဝဲကဲနီၤ, တဲဝဲ. နီၢ်ချၢၣ်ဖီဧၢ, တဲဝဲ, ဒီးနဟဲဒၣ်ဒီးနဟဲလၢပီၣ်လဲၣ်တဒ့အကၢၢ်နံၤ တဲဝဲ, ဒီးမ့ၢ်နကလဲၤနကက့ၤဒီးဖဲလဲၣ်နၤ. နီၢ်ချၢၣ်ဖီဒုဒီးဘျီန့ၣ် တတဲက့ၣ်တဲကိၣ်တၢ်လၢၤဘၣ်နၤ. တဲဝဲဒီးတမ့ၢ်ဘၣ်, တဲဝဲပယိၤဖးဧၢ, တဲဝဲ. ဒီးယဆိကမိၣ်ဒီး ယကလဲၤကွၢ်လၢ ဖုအ့သ့းဖးဒိၣ်တပၤအိၣ်နီၤ, အ့သ့းသူအပူၤတပၤအိၣ်တဲဝဲ နီၤ. တၢ်လၢယၤတဂၤန့ၣ်နီၤ ယကဲပိာ်မုၣ်ပိာ်မၢၤဒီး တၢ်တအိၣ်တၢ်တယၢၤဘၣ်, ဒီးဘၣ်လုၢ်အီၣ်သးသမူလၢတၢ်ဖဲးအီၣ်ခုးဖဲးအီၣ်သံး, ဒီးဘၣ်ကွၢ်ထွဲဒီး ယမိၢ်သးပှၢ်တဂၤ တထံၣ်ဘၣ်တၢ်ဘၣ်. အဃိန့ၣ် လၢတၢ်ကူၣ်ဘၣ်ကူၣ်သ့လၢကဃုကျိၣ်ဃုစ့အီၤဒီးတအိၣ်ဘၣ်တဲဝဲ, မၤအီၣ်တနံၤဂီၢ် တနံၤဂီၢ်န့ၣ် နးနးကျံၤကျံၤဖှီၣ်ဖှီၣ်နးနးလီၤတဲဝဲ. အဃိန့ၣ် ယနၢ်ဟူလၢယမိၢ်ဒီးယပၢ်န့ၣ်န့ၣ်နီၤ တဲဝဲဒၣ်လၢ ဖုအ့သ့းလၢပှၢ်မုၢ်သီထိအပူၤန့ၣ်နီၤ အိၣ်ဝဲဒၣ်တပၤတဲဝဲဒီး ယမိၢ်ယပၢ်တဲယၤဒီး အိၣ်ဝဲဒၣ်ဖဲပီၣ်လဲၣ်တဒ့အံၤအဝါခီလီၤတဲဝဲ. သနာ်က့သ့ၣ်ဒီး ပီၣ်လဲၣ်တဒ့ဒီးဖးဒိၣ်ဖးတဲာ်တဲဝဲ, ဒီးလၢယကလဲၤလၢ အဝဲဒၣ်ဝၣ်ဘးခီတကပၤန့ၣ်နီၤ ယကဘၣ်ဃုကျီဒီးသ့ၣ် ဃုကျီဒီးဝၣ် ဃုဘျၣ်ဒီးဆှါန့ၣ် တၢ်ဆၢကတီၢ်ဒီးကလဲၤဖးယံာ်ဖးယီၤ. အဃိဒီးယဆ့ၣ်နီၤဆိကမိၣ်ကွၢ်တၢ်နီၤ မ့ၢ်ယကလဲၤတၢ်ဒီး ယကဘၣ်မၤကလဲၣ်န့ၣ် ပှၢ်ဖဲလီၤဘၣ်ဃးလၢ အဝဲဒၣ် ပယိၤတဘိန့ၣ်နီၤ တဲဝဲ တဲဝဲ နီၢ်ချၢၣ်ဖီဧၢ တဲဝဲ, ပှၢ်နကလဲၤလၢဖုအ့သ့းတပၤန့ၣ် အအိၣ်နီၢ်နီၢ်ကီၢ်ကီၢ်ဧါ တဲဝဲ. တဲဝဲ ယကလဲၤလၢဖုအ့သ့းတပၤန့ၣ် အအိၣ်နီၢ်နီၢ်ကီၢ်ကီၢ်လီၤ တဲဝဲ. တဲဝဲ နီၢ်ချၢၣ်ဖီဧၢ တဲဝဲ, နမ့ၢ်လဲၤလၢဖုအ့သ့းတပၤန့ၣ် အအိၣ်နီၢ်နီၢ်ကီၢ်ကီၢ်န့ၣ်နီၤ တဲဝဲ, မ့ၢ်ယကဃ့နၤတၢ်တမံၤက့ တဲဝဲ, ဒီးနမ့ၢ်လဲၤတုၤလၢဖုအ့သ့းတပၤန့ၣ်အိၣ်ဒီး နသံကွၢ်န့ၢ်ယၤတၢ်တမံၤဖိကသ့ဧါ တဲဝဲ. ဒီးမ့ၢ်လၢနီၢ်ချၢၣ်ဖီဒီး တဲဝဲတသ့ၣ်ညါ တဲဝဲ ပယိၤဖါဧၢ, နီၢ်နတဲပၠးဒီးနီၤ ယဃ့န့ၢ်နၤမ့ၢ်သ့ဒီး ယကဃ့န့ၢ်နၤယၤ တဲဝဲ. ဒီး ဖဲလီၤဘၣ်ဃးလၢ ပယိၤဖါတဘိန့ၣ်န့ၣ်နီၤ တဲဝဲဒီးတဒံးဘၣ်ဂၤဘၣ် တဲဝဲ နီၢ်ချၢၣ်ဖီဧၢနီၤ, ဒီးနမ့ၢ်လဲၤလၢဖုအ့သ့းတပၤန့ၣ်အအိၣ်န့ၣ်န့ၣ်နီၤ နသံကွၢ်န့ၢ်ဘၣ်ယၤထံၣ်နၤ, တၢ်လၢယၤတဂၤန့ၣ်နီၤ အိၣ်အိၣ်န့ၣ် တဲဝဲ ယခိၣ်သၣ်ဃံဆါ, အိၣ်အိၣ်ဒီးယခိၣ်သၣ်ဃံဆါ တဲဝဲနၤ, ဒ်သိးဒီးယခိၣ်သၣ်ဃံတဆါလၢၤဘၣ်အဂီၢ်န့ၣ်န့ၣ်နီၤ နသံကွၢ်န့ၢ်ယၤထံၣ်နၤ, မ့ၢ်ယကဘၣ်မၤကဲလဲၣ်န့ၣ် နသံကွၢ်န့ၢ်ယၤထံၣ်မးနၤ မ့ၢ်ကသ့ယၤ. ဒီးနီၢ်ချၢၣ်ဖီဒီး တဲဝဲဒီးသ့ၣ်ညါ တဲဝဲ ပယိၤဖါဧၢ, ဒီးယမ့ၢ်ထံၣ်လိာ်သးဒီးဖုအ့သ့းတပၤန့ၣ် နီၢ်နီၢ်ကီၢ်ကီၢ်ဒုဒီး တဘၣ်နီတမံၤဘၣ် တဲဝဲ, ယမ့ၢ်ဘၣ်ဟုအဝဲ လဲၤသံကွၢ်န့ၢ်နၤဒီး ယကသံကွၢ်လိၤန့ၢ်နၤယၤ တဲဝဲ. ဒီးတဲဝဲ မ့မ့ၢ်ယကဲန့ၣ်ဒီးဂ့ၤလီၤ တဲနီၢ်ချၢၣ်ဖီဧၢ တၢ်ဘျုးလီၤ. ဖဲဖဲလီၤဘၣ်ဃးလၢ ပယိၤဖါဘိန့ၣ် တဲဝဲဒီးနီၢ်ချၢၣ်ဖီဧၢ တဲဝဲ, နတၢ်ဒီးနကတ့ထီၣ်ထိဧါ တဲဝဲ. တဲဝဲ ပယိၤဖါဧၢ တဲဝဲ ဒီးယကတ့ထီၣ်ထိန့ၣ်မ့ၢ် တဲဝဲ, ဒီးကအီၣ်တၢ်ဆၢကတီၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်ဘၣ် တဲဝဲ. အဃိဒီးမ့ၢ်ကျဲအိၣ်တဘိဘိယၤလၢအချ့တဘိန့ၣ် လၢယကလဲၤခီဃီၤလၢဝါခီတကပၤန့ၣ် ပှၢ်ဖဲလီၤပယိၤဖါဘိန့ၣ် တဲအီၤနီၢ်ချၢၣ်ဖီဧၢ တဲဝဲ နလိၣ်ကူၣ်လိၣ်ဂီၤဘၣ် တဲဝဲအံၤ, ယကတီၢ်ဆှၢနၤဒၣ်ဝဲ တဲဝဲနီၤ ထီၣ်လၢအဝဲဒၣ် ယပျိခိၣ်အံၤ တဲဝဲနီၤ ယကဆှၢဃီၤနၤလၢဝါဘးခီတကပၤ တဲဝဲ. တၢ်လၢဖုအ့သ့းတပၤန့ၣ်န့ၣ်နီၤ အိၣ်ဝဲဒၣ်ဖဲဝါဘးခီအံၤလီၤ တဲဝဲ, ဖဲပှၢ်ဖးဒိၣ်တဘ့ၣ်အကိပူၤလီၤ တဲဝဲ. ဒီးဖဲဘၣ်ဃးလၢနီၢ်ချၢၣ်ဖီဒီး တဘျီန့ၣ် ပယိၤန့ၣ် တကူးလီၤအပျိန့ၣ် တကူးလီၤအပျိ နီၢ်ချၢၣ်ဖီန့ၣ် ထီၣ်ဝဲဒၣ်လၢပယိၤတဘိန့ၣ် အပျိခိၣ်န့ၣ်နီၤ, ထီၣ်လၢပယိၤတဘိန့ၣ် အပျိခိၣ်ဝံၤလီၤ နီၢ်ချၢၣ်ဖီဒီးမၤဘၣ်, တုၤမ့ၢ်ထီၣ်ဝံၤလီၤ ပယိၤတဘိန့ၣ် ကူဃီၤဝဲဒၣ်ထံန့ၣ် ဆှၢဃီၤဝဲဒၣ်နီၢ်ချၢၣ်ဖီန့ၣ်လၢဝါဘးခီတပၤန့ၣ်နီၤ. ဒီးပယိၤတဘိန့ၣ် လဲၤတလဲၤ လဲၤတလဲၤ ယူၤယူၤယူၤဝဲတတီၤဖိလီၤဒီး တၢ်န့ၣ်တုၤဝဲဒၣ်လၢ ဝါဘးခီတပၤနၤ. တုၤလၢဝါဘးခီတပၤဒီး နီၢ်ချၢၣ်ဖီစံၣ်လီၤဒီး ဘၣ်ဃးလၢ ပယိၤတဘိန့ၣ်န့ၣ်နီၤ, တဲဝဲဒီးနီၢ်ချၢၣ်ဖီဧၢ, တဲဝဲနီၤ ယကအိၣ်ခိးပာ်စၢၤနၤဖဲဖဲလီၤ, တဲဝဲ, ယတလဲၤယတက့ၤနီတလိၣ်ဘၣ်, တဲဝဲ ယကအိၣ်ခိးနၤတုၤလၢနဟးက့ၤလီၤ တဲဝဲ. ဒီးတမံၤဂ့ၤတမံၤဒီး တဲဝဲနီၢ်ချၢၣ်ဖီဧၢ တဲဝဲ, နလဲၤမ့ၢ်တုၤလၢဖုအ့သ့းတပၤန့ၣ်အအိၣ်န့ၣ်နီၤ, သးပ့ၤနီၣ်တဂ့ၤအီၤ တဲဝဲနီၤ, ကးန့ၢ်ယၤလၢဝဲဒၣ်ယခိၣ်သၣ်ဃံတဖျၢၣ်နၤ, မ့ၢ်အဆါတူယူၤမးမးန့ၣ် မ့ၢ်ယကဘၣ်မၤကဲလဲၣ်န့ၣ်နီၤ, ကးန့ၢ်ဘၣ်ယၤတပှၢ်ကတၢၢ်အီၤ တဲဝဲ. မ့ၢ်လၢနီၢ်ချၢၣ်ဖီဒုဒီး အဝဲတဲဝဲဒီးတဘၣ်နီတမံၤ တဲဝဲပယိၤဖါဧၢ, အဝဲယကကးန့ၢ်နၤဒၣ်ဝဲ တဲဝဲ ယမ့ၢ်ထံၣ်လိာ်သးဒီး ဖုအ့သ့းတပၤန့ၣ်န့ၣ်နီၤ. ဒီးဖဲလီၤဘၣ်ဃးလၢ နီၢ်ချၢၣ်ဖီန့ၣ်နၤဧၢ, ထွဲထီၣ်ဝဲဒၣ်အခီၣ်န့ၣ်နီၤ လဲၤဝဲဒၣ်တၢ်န့ၣ်နၤဧၢ. နီၢ်ချၢၣ်ဖီန့ၣ်နီၤ တဘျီန့ၣ်လဲၤတလဲၤ လဲၤတလဲၤနၤ, နီၢ်ချၢၣ်ဖီလဲၤ လဲၤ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 ဝဲတတီၤဝဲလီၤ ပှၤအံၤနီၤ တၢ်န့ၣ်ဒုး ခီလီၤဝဲဒၣ်ပှၢ်ဖးဒိၣ်တဘ့ၣ်န့ၣ်နၤ, နုာ်လီၤလၢအခၢၣ်သးန့ၣ်နီၤ ပှၢ်တဘ့ၣ်န့ၣ်ဒုး သ့ၣ်ဒီးဒိၣ်ဝၣ်ဒီးဒိၣ်နၤဧၢနၤ, ဒီးဘၣ်ဃးလၢဘီၣ်သိၣ်တၢ်ကဝဲၤဒုးအိၣ်ယနၤကိးလၢန့ၣ်တဒုလၢတဒုနၤဧၢ, ဒီးတၢ်ဟိတၢ်ဃီန့ၣ် စံးဝဲဒၣ်လၢနီၢ်ချၢၣ်ဖီမဲာ်ညါန့ၣ် တဒုဆှံ တဒုဆှံနၤ ထိၣ်ဖိလံၣ်ဖိဒုးပှၤ ကိးဒုးက့ၤနၢ်ပာ်နၤဧၢ. ဒီးဘျီနီၢ်ချၢၣ်ဖီလဲၤ လဲၤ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 ဝဲတတီၤလီၤအံၤ နီၢ်ချၢၣ်ပီန့ၣ် ကွၢ်ကၠိဒၣ်လၢအယံၤန့ၣ်နၤဧၢ, လၢပှၢ်ခၢၣ်သးန့ၣ်န့ၣ်နီၤ တၢ်ပျီဆွဲကလါနၤ, ဒီးလၢပှၢ်ခၢၣ်သးန့ၣ်န့ၣ်နီၤ ထံၣ်ကဒီးဝဲဒၣ်လၢအဝဲဒဲဖိတဖျၢၣ်နၤဧၢနၤ, ဒဲဖိတဖျၢၣ်န့ၣ်ဒုး ဖးဒိၣ်ဒုးဖးဒိၣ်ယံၤနၤဧၢ, ဒီးဖဲလီၤနီၢ်ချၢၣ်ပီန့ၣ်နီၤ တုၤမ့ၢ်ထံၣ်ဝဲဒၣ်ဒဲဖျၢၣ်နီၢ်ချၢၣ်ပီလဲၤ လဲၤလဲၤလဲၤဝဲတတီၤလီၤအါ တၢ်ဘူးထီၣ်န့ၣ်ထံၣ်ကၠိဒၣ်လၢအဝဲဒၣ် ဖါတံၢ်အိၣ်တဂၤနၤဧၢ, ဖါတံၢ်တဂၤန့ၣ်နီၤ တၢ်ခွဲပျီဝဲဒၣ် ဒဲတဖျၢၣ်န့ၣ် အခီၣ်ထံးန့ၣ်ဃဲဃဲနၤဧၢ, ခွဲးမၤဝဲဒၣ်ဆွံ ဆွံဆွံဆွံနၤ, ဒီးတတီၤဖိနီၢ်ချၢၣ်ပီလဲၤဘူးကတုၤနီၢ်ချၢၣ်ပီကိးဝဲဖါတံၢ်, ဝဲဖါတံၢ်ဧၢ, ပှၤဖါတံၢ်တဂၤန့ၣ်နီၤ တုၤမ့ၢ်လၢနၢ်ဟူဒၣ် ပှၤကိးလီၤဒုးဒီး ဝဲကွၢ်ဃီၤဒၣ်လၢတၢ်ကလုၢ်သီၣ်န့ၣ်, ဝဲကွၢ်ဃီၤလၢတၢ်ကလုၢ်သီၣ်လီၤဒီး ဟ့ၣ် ထံၣ်ဒၣ်လၢပှၤပိာ်မုၣ်ဖိတဂၤနၤ, မုၣ်ကနီၤခရၢကလါ ကၠီဒီးချံကၠီဒီးပျၢ်နၤဧၢ, တဘျီန့ၣ် ဖါတံၢ်တဂၤန့ၣ် ကွၢ်ဝဲလီၤဒီးအုးဒီး ဆိကမိၣ်ဒီးတၢ်ပိာ်မုၣ်ဂၤဒီး ဟးလၢပှၢ်မုၢ်သီထိပူၤတဂၤလီၤကဲလဲၣ်နၤ, ဖဲလီၤဒီး ဖါတံၢ်တဂၤန့ၣ် တဲဝဲဒီးဟဲဃီၤဟဲဃီၤ တဲဝဲဖိဒိၣ်မုၣ်, ဟဲဃီၤလၢအံၤ တဲဝဲ, ဒီးဖဲလီၤဘၣ်ဃးလၢဝဲဒၣ်နီၢ်ချၢၣ်ပီန့ၣ်လဲၣ်, နီၢ်ချၢၣ်ပီလဲၤဃီၤတုၤလီၤအံၤ, ဖါတံၢ်တဂၤကွၢ်ဝဲအုး ဒီးတၢ်ပိာ်မုၣ်တဂၤဒီး မုၣ်ကနီၤခရၢၣ်ဒီး ဒိၣ်တၢ်ဒီးဂ့ၤမးဒီး အဲၣ်ဒီး ဝံဒီးချံဝံဒီးပျၢ်ဒီးကလဲၤကဒီးဖဲလဲၣ်နၤဧၢ, ဖဲလီၤဒီးတဲဝဲဒီးတမ့ၢ်ဘၣ် တဲဝဲဖိဒိၣ်မုၣ်, ဒီးနတၢ်ဒီးနကလဲၤနကက့ၤဒီးဖဲလဲၣ်နၤ, ဒီးမ့ၢ်လၢနီၢ်ချၢၣ်ပီဒုးဒီးကွၢ်ဝဲအံၤ ဒီးတၢ်တဂၤဒုးဖါတံၢ်ဘၣ်ဒီးဒုး ညါတပှၢ်ဒီးနၤ, အဟ့ၣ်နၤတၢ်ဒီးအိၣ်လၢပှၢ်တဘ့ၣ်ကိးပူၤဒီးက့ၤ ဒီးတၢ်ဒီးမ့ၢ်ပၠးဖုအံၤသံး လၢအသူအပူၤတပၣ်န့ၣ် မ့ၢ်ပၠးလဲၣ်နၤတၢ်အံၤ, ဖဲလီၤဒီး အဝဲဒၣ်နီၢ်ချၢၣ်ပီတဲဒီးတမ့ၢ်ဘၣ် တဲဝဲဖါတံၢ်ဧၢ, ယဆိကမိၣ်သးဒီး ယကဟဲကွၢ်လၢ အဝဲဒၣ်ဖုအံၤသံးလၢအသူလၢအပူၤတပၣ်န့ၣ်အအိၣ်ဝဲ, တဲဝဲနၤ တဲဝဲဖါတံၢ်ဧၢ, ဒီးဘၣ်ဃးလၢဖုအံၤသံးလၢအသူလၢအပူၤတပၣ်န့ၣ်နီၤ တဲဖါတံၢ်, မ့ၢ်နထံၣ်ဘၣ်မ့ၢ်နနၢ်ဟူဘၣ်ဧါ တဲဝဲ, လၢအဝဲဒၣ်ယမိၢ်ယပၢ်တဲဂုၤယၤဒုး ဘၣ်ဃးလၢဖုအံၤသံးလၢအသူအပူၤတပၣ်န့ၣ်ဒုး အိၣ်တၢ်လီၢ်တၢ်ကျဲဖဲလီၤ တဲဝဲ, အဃိန့ၣ် ယဟဲဃုဖုအံၤသံးတပၣ်န့ၣ် တဲဝဲဖါတံၢ်ဧၢ အိၣ်နီၤ ဖဲလီၤဒီးဘၣ်ဃးလၢဖါတံၢ်ဂၤန့ၣ်နီၤ တဲဝဲဒီးဖိဒိၣ်မုၣ်ဧၢ တဲဝဲ, နဟဲဒၣ်ဒုး တုၤထီၣ်ညီလၢဝဲဒၣ် ဖုအံၤသံးလၢအသူလၢအပူၤတပၣ်န့ၣ် အအိၣ်မုၢ် တဲဝဲ, တဲဝဲဒီးဖါတံၢ်မ့ၢ်ကဲနဖုအံၤသံးလၢအသူလၢအပူၤတပၣ်န့ၣ် အိၣ်ပလီၢ် တဲဝဲ, ဒီးအကဲနၤဂီၢ် တဲဝဲ, ဖိဒိၣ်မုၣ်ဧၢနီၤ, ဘၣ်ဃးလၢဖါတံၢ်ဒုး တမ့ၢ်ဝဲဒၣ်ဖုအံၤသံးတပၣ်န့ၣ်ဘၣ်နီၤ, ဖုအံၤသံးတပၣ်န့ၣ်နီၤ တဲဝဲဖိဒိၣ်မုၣ်ဧၢ, အိၣ်ဝဲဒၣ်လၢအံၤ ဖၠါတဖျၢၣ်ကိးပူၤန့ၣ်နီၤ ကဲဝဲဒၣ်ဖၠါမး ဖၠါတဖျၢၣ်တမ့ၢ်လၢဖၠါဒိၣ်ဖၠါထီဘၣ်နီၤ, နာ်က့သ့ၣ်ဒုး ကဆှဲကဆှီဂ့ၤမး ဖၠါလၢ ဖၠါလၢဖုဒါလီၤမး, ဒီးတဘျီန့ၣ်ဟီဒုးဒီး ဘၣ်ဃးလၢနီၢ်ချၢၣ်ဖီန့ၣ် တဲဝဲဒီးဖါတံၢ်ဧၢ ဒီးမ့ၢ်ကဲကဲန့ၣ်ဒီး ယအဲၣ်ဒိးထံၣ်လိာ်သးဒီးဖုအံၤသံးတပၣ်န့ၣ် တဲဝဲနကိးထံၣ် ဒီးနတဲကျၢၤန့ၢ်ယၤကသ့ယဲနၤ, တဲဖိဒိၣ်မုၣ်ဧၢနီၤ, လိၣ်ကိၢ်လိၣ်ဂီၤဘၣ် တဲဖါတံၢ်ကိးန့ၢ်နၤသ့ဒၣ်ဟီ, သနာ်က့သ့ၣ်ဒုးခဲခဲဒုး ဘၣ်ဃးလၢဖုအံၤသံးတပၣ်န့ၣ်န့ၣ်နီၤ, အဝဲဒၣ်န့ၣ်စံးတယါတဲဝဲ, အဃိန့ၣ် နကိးတသ့ဘၣ် တဲဝဲ ဖါတံၢ်နာ်က့သ့ၣ် ဖါတံၢ်ကိးတသ့ဘၣ် တဲဝဲ, နီတမံၤတမံၤဒီး ဖါတံၢ်ကခိးကနၣ်ကွၢ်လၢဝဲဒၣ်ဖုအံၤသံးတပၣ်န့ၣ်နီၤ, ဃ့ထုကဖၣ်သးကမဲာ်စံးတယါမ့ၢ်ဝံၤမးဒီး ဖါတံၢ်မ့ၢ်ဘၣ်ကိးန့ၢ်နၤဒီးကကိးန့ၢ်နၤ တဲဝဲ, ဆ့ၣ်နီၤအိၣ်ဘှံးအိၣ်သါဆိပန့ၣ်နီၤ တဲဝဲဖိဒိၣ်မုၣ်ဧၢ, တဘျီနီၢ်ချၢၣ်ဖီန့ၣ် ဆ့ၣ်နီၤအိၣ်ဘှံးအိၣ်သါန့ၢ်နၤ နီၢ်ချၢၣ်ဖီဆ့ၣ်နီၤအိၣ်ဘှံးအိၣ်သါန့ၣ်, ဒီးအဝဲဒၣ်န့ၣ် အီတထံအီတနိဒီး တဲတကံၤတဲတကိးဝဲဒၣ်တၢ်ဒီး ဖါတံၢ်တဂၤန့ၣ် ဃဲဃဲနၤဧၢ, တဲတကိးဝဲဒၣ်တၢ်တတီၤဖိလီၤ ပှၤဘၣ်ဃးလၢဖုအံၤသံးန့ၣ်န့ၣ်နီၤ တၢ်တဲဝဲဒၣ်န့ၣ် တလိၣ်ကိးဘၣ်နၤ ဖုအံၤသံးန့ၣ် တဲတကိးဝဲဒၣ်တၢ်ဒီး အတကၣ်ဖိဖါတံၢ်တဂၤန့ၣ်နီၤ, နီၢ်ချၢၣ်ဖီန့ၣ် ဖုအံၤသံးတပၣ်န့ၣ် အဝဲန့ၣ်နၢ်ဟူဝဲလီၤ တဘျီန့ၣ်ဒီးဘၣ်ဃးလၢဖုအံၤသံးတပၣ်န့ၣ် ဟဲကွၢ်လီၤဝဲဒၣ်တၢ်န့ၣ်နၤဧၢ, ဟဲကွၢ်လီၤတၢ်ဘျီန့ၣ်နီၤ ဘၣ်ဃးလၢဖုအံၤသံးတပၣ်န့ၣ်နီၤ နံၤထီၣ်ဝဲကမူၤကမူၤဒီး နီၢ်ချၢၣ်ဖီကွၢ်ထီၣ်န့ၣ်နီၤ ထံၣ်ဝဲဒၣ်ဖုအံၤသံးတဂၤန့ၣ် အခိၣ်ဆူၣ်တဝါ ခါဆူၣ်တဝါနၤ ပှိၢ်အနီၢ်ဆူၣ်နာ်က့သ့ၣ်န့ၣ်နီၤ အိၣ်မးဝဲဒၣ်ဝါဖၠီကလါနၤဧၢ, နာ်က့သ့ၣ်နီၢ်ချၢၣ်ဖီကွၢ်န့ၣ်န့ၣ်နီၤ ဘၣ်ဃးလၢဖုအံၤသံးတပၣ်န့ၣ် ဘၣ်ဃးလၢအဂံၢ်အဘါမ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤန့ၣ်န့ၣ်နီၤ လၢပှဲၤနၤ ကဲပှၤကညီတဂၤလၢအဂံၢ်ဆူၣ်အဘါဆူၣ်နၤဧၢ, နီၢ်ချၢၣ်ဖီကွၢ်န့ၣ် ဒီးဖဲလီၤဒုဒီး ဘၣ်ဃးလၢဖုအံၤသံးတပၣ်န့ၣ်နီၤ တဲဝဲကဲ တၢ်လံမုၢ်နီၢ်ချၢၣ်ဖီဧၢ တဲဝဲ ဟဲထီၣ်လၢအဝဲဒၣ်ဖၠါပူၤန့ၣ်နီၤ ဖဲလီၤဒီးဘၣ်ဃးလၢအဝဲဒၣ်ဖါတံၢ်န့ၣ် တဲဝဲကဲဖိဒိၣ်မုၣ်နီၤ ဖုအံၤသံးဒုးကိးထီၣ်နၤလံ တဲဝဲ နလဲၤထီၣ်တခီ ဖဲလီၤဘၣ်ဃးလၢအဝဲဒၣ် နီၢ်ချၢၣ်ဖီန့ၣ် လဲၤထီၣ်ဝဲန့ၣ်နၤ, နီၢ်ချၢၣ်ဖီန့ၣ် လဲၤထီၣ်တုၤဘျီန့ၣ်နီၤ ဘၣ်ဃးလၢဖုအ့သ့းတပၤန့ၣ် တဲဝဲကဲ, ဖုလံၤမုၣ်ဧၢနီၤ, နကဲပိာ်မုၣ်ပိာ်မၢၤန့ၣ် တဲဝဲ, နဟဲလၢဖုအိၣ် နဟဲလၢတၢ်လီၢ်တၢ်ကျဲတတီၤန့ၣ်နီၤ, မ့ၢ်အဘၣ်မနုၤလဲၣ် တဲဝဲ နတဲပၠးတထံၣ်နၤ. ဖဲလီၤဘၣ်ဃးလၢဖုအ့သ့းတပၤဒုးသ့ၣ်ညါဝဲဒၣ်လၢာ်လံနီၤ, နီၢ်ချၢၣ်ဖီန့ၣ် ဟဲလၢအအိၣ်န့ၣ် ဘၣ်မတၤဒုလဲၣ်န့ၣ်, ဖုအ့သ့းတပၤသ့ၣ်ညါဝဲဒၣ်လၢာ်လံ. ဒီးဖဲလီၤနီၢ်ချၢၣ်ဖီန့ၣ် တဲဝဲဒီးတဒံးဘၣ်ဂၤဘၣ်, တဲဝဲဖုအ့သ့းဧၢနီၤ, တၢ်လၢယၤတဂၤန့ၣ်နီၤ ယလုၢ်လီၤအီၣ်ယနီၢ်ခိသးသမူဒီးယတၢ်ကူၣ်ဘၣ်ကူၣ်သ့န့ၣ်နီၤ, တအိၣ်နီတမံၤဘၣ်, ခီဖျိလၢယပၢ်န့ၣ်န့ၣ်နီၤ သံသဒၣ်ကွံာ်ယၤဆိ အဃိန့ၣ်ဒီး ယဘၣ်လုၢ်လီၤအီၣ်နီၢ်ခိသးသမူလၢတၢ်ဖဲးအီၣ်ခုးဖဲးအီၣ်သံ တဲဝဲ, ဒီးယကဲပိာ်မုၣ်ပိာ်မၢၤဒီးနးက့ၤ တဲဝဲ, ဒီးအဂၤတမံၤဟီဒီး ဘၣ်ဃးလၢယမိၢ်ဒီးသးပှၢ်တကးဒံးဘၣ်န့ၣ်နီၤ, ယမိၢ်ဒီးတထံၣ်တၢ်က့ၤဘၣ် တဲဝဲဖုအ့သ့းဧၢ တဲဝဲ, ဒီးယနၢ်ဟူလၢအဝဲဒၣ်ယမိၢ်ဒီးယပၢ်န့ၣ်န့ၣ်နီၤ တဲဂုာ်ယၤလၢနဂ့ၢ်လၢနကျိၤန့ၣ်, ဒီးယပာ်လီၤယသးလၢ ယကဟဲဃုနၤလီၤ တဲဝဲအံၤ, ယဟဲတဘျီညါဒီး ယကဟဲဃ့တၢ်မၤစၢၤလၢနအိၣ်လီၤ တဲဝဲဖုအ့သ့းဧၢ, မၤစၢၤကွၢ်ယၤထံၣ်မးနၤ. ဒီးဖဲလီၤဘၣ်ဃးလၢဖုအ့သ့းန့ၣ်နီၤ တဲဝဲကဲ တၢ်လံၤမုၣ်နီၢ်ချၢၣ်ဖီဧၢ တဲဝဲ, နကဟဲဃ့မနုၤမနုၤလဲၣ်န့ၣ်နီၤ ဖုအ့သ့းဒုးသ့ၣ်ညါလံနၢ်ပၢၢ်လၢာ်လံ တဲဝဲ, သနာ်က့သ့ၣ်န့ၣ်န့ၣ်နီၤ ဖုအ့သ့းဒုးကဘၣ်တဲဘၣ်နၤဒံး တဲဝဲ, တၢ်လၢနကဟဲဃ့ တၢ်လၢဖုအ့သ့းအအိၣ်အံၤန့ၣ်နီၤ နဃ့အီၤန့ၢ်သၢဘျီလီၤ တဲဝဲ န့ၢ်သၢခါလီၤမး, အအါန့ၢ်သၢခါတန့ၢ်ဘၣ် တဲဝဲဖုလံၤမုၣ်ဧၢ, နကဘၣ်ဃ့အီၤသၢခါလီၤ တဲဝဲ. ပှ့ၤနၤ တဘျီနီၢ်ချၢၣ်ဖီန့ၣ်နီၤ ဆိကမိၣ်ဝဲဒၣ်တၢ်ယါခီယါခီနၤ ဆိကမိၣ်ဝဲအံၤ, ဒီးယဟဲလၢကျဲဒီး ယတိၢ်နီၣ်ဒၣ်အဝဲဒၣ် ဖုသးပှၢ်တဂၤဃီလၢ အဝဲဒၣ် အဒူရ့ကျိာ်န့ၣ် အဒူရ့ဖးဒိၣ်လံ အသၣ်တထီၣ်ဘၣ်န့ၣ် မၢယဟဲကးန့ၢ်အီၤတၢ်က့ၤ, ဒီးယဟဲဒီးယတိၢ်နီၣ်လၢသထ့မုၣ်ပှၢ်တဂၤဒီး ဒုးအီၣ်ဒုးအီယၤဒီးအထံဒီးအနိ, ဒီးဃ့ကဒီးယၤတၢ်တမံၤ မၢဟဲကးန့ၢ်အီၤလၢအဝဲဒၣ် အဖိခွါတဂၤန့ၣ်နီၤ, ဒ်သိးဒီးတဲတၢ်ကသ့အဂီၢ်န့ၣ် မ့ၢ်ကဘၣ်မၤဝဲကလဲၣ်န့ၣ်, ဒီးမၢယကးန့ၢ်အီၤတၢ်က့ၤ, ဒီးဟဲကဒီးဒီးလၢပယိၤတဘိဒီး အဝဲဆှၢခီဂာ်ယၤလၢပီၣ်လဲၣ်ဖးဒိၣ်အဒ့တခါဒီး, ဃ့ကဒီးတၢ်မၤစၢၤလၢအခိၣ်သၣ်ဃံဆါတဖျၢၣ်န့ၣ်, ဒ်သိးဒီးခိၣ်သၣ်ဃံဆါကဘျါအဂီၢ်န့ၣ်, ကဘၣ်မၤဝဲကကဲလဲၣ်န့ၣ်န့ၣ်နီၤ မၢယဟဲကးန့ၢ်အီၤက့ၤ ဒီးတၢ်သၢခါဒုးအိၣ်သၢခါလီၤမး, တၢ်ဒုးလၢယဂီၢ်ဒုးတပၣ်မုာ်နၤ, ဒီးနီၢ်ချၢၣ်ဖီန့ၣ် ဆိကမိၣ်ကဒီးဝဲဒီး ဒီးတၢ်ဒီးပှၤမၤဘျုးမၤဖှိၣ်ယၤဒီးဝံၤလံက့, မၤတဘၣ်ဘၣ်နၤ နီၢ်ချၢၣ်ဖီဆိကမိၣ်ဝဲဒၣ်လၢ ကပာ်တ့ၢ်က့ၤဝဲဒၣ်အတၢ်လိၣ်ဘၣ်လီၤ, ကမၤန့ၢ်ဆိဝဲဒၣ်လၢ အဝဲဒၣ် ဖါတံၢ်တူၢ်ရ့ကျိာ်တဂၤန့ၣ် ဒီးမုၢ်ဂၤသထ့ဒီးပယိၤတဘိန့ၣ် အတၢ်လိၣ်ဘၣ်လီၤ. ဖဲဖဲလီၤဒုဒီး ဘၣ်ဃးလၢ နီၢ်ချၢၣ်လၢ်န့ၣ်နီၤ တဲဝဲဒီး သ့လီၤ တဲဝဲ ဖုအ့သ့း တဲဝဲ မၤတဘၣ်ဘၣ် တဲဝဲနီၤ ယတၢ်လိၣ်ဘၣ်ဒီး ဒ်သိးနတဲဒုးမ့ၢ်ဘၣ်ဃ့သၢခါလၢတဲဝဲ ယကဃ့ဒၣ်ဝဲသၢခါ တဲဝဲ အဂ့ၤလံ တဲဝဲဖုလံၤမုၣ်နီၤ မ့မ့ၢ်ယကဲန့ၣ်န့ၣ် တဲဝဲ နတဲပၠးတခီနီၤ တဲပၠးဖု တခါဝံၤတခါ တခါဝံၤတခါနၤ ဒီးတဘျီဘျီန့ၣ်နီၤ ဘၣ်ဃးလၢနီၢ်ချၢၣ်ဖီန့ၣ် တုၤမ့ၢ်လၢပာ်လီၤဝဲဒၣ်အသးလၢ ကဃ့န့ၢ်ဆိဝဲဒၣ်လၢပှၤတၢ်လိၣ်ဘၣ်ဘျီန့ၣ်နီၤ နီၢ်ချၢၣ်ဖီန့ၣ် တဲဝဲကဲ တဲဝဲဖုအ့သ့းဧၢ တဲဝဲနီၤ ဘၣ်ဃးလၢယဟဲလၢကျဲန့ၣ်န့ၣ်နီၤ ပယိၤအိၣ်တဘိ တဲဝဲ ပယိၤတဘိန့ၣ်န့ၣ်နီၤ အဝဲဒၣ်န့ၣ်မၤဘျုးမၤဖှိၣ်ယၤက့ၤ တဲဝဲ အဃိန့ၣ် အဝဲဒၣ်န့ၣ်လိၣ်ဘၣ်ဝဲဒၣ်တၢ်မၤစၢၤ တဲဝဲ ဒီးဘၣ်ဃးလၢပယိၤတဘိန့ၣ်နီၤ တဲဝဲဒၣ်လၢအခိၣ်သၣ်ဃံတဖျၢၣ်န့ၣ်န့ၣ်နီၤ အတၢ်န့ၣ်ဆါမးမးလီၤ တဲဝဲ တဘျါနီတဘျီဘၣ်. အဃိန့ၣ် အဝဲတူၢ်တန့ၢ်ကီၢ်တကဲလၢၤဘၣ် တဲဝဲ ဒ်သိးဒီးအဝဲအခိၣ်သၣ်ဃံတဆါလၢၤဘၣ်အဂီၢ်န့ၣ်နီၤ မ့ၢ်ပယိၤတဘိန့ၣ် ကဘၣ်မၤဝဲကကဲလဲၣ်န့ၣ် တဲဝဲ ဖုအ့သ့းဧၢ တဲဝဲ နတဲပၠးကွၢ်ယၤထံၣ်မးနၤ ပှၢ်ဖဲလီၤဒီးဘၣ်ဃးလၢဖုအ့သ့းန့ၣ်နီၤ မၤနီၣ်ပာ်ဝဲဒၣ်လၢအလံာ်အလဲၢ်ဧါဒီးနၤ မၤနီၣ်ဝဲဝံၤလီၤဒီး တဲဝဲကဲ တၢ်လံၤမုၣ်နီၢ်ချၢၣ်ဖီဧၢ တဲဝဲ ဖုမၤနီၣ်ဝံၤလံ ဖုသ့ၣ်ညါလံ တဲဝဲ ကဲ တၢ်လိၣ်ဘၣ်ခံခါတခါ တဲဝဲ နတၢ်ဃ့ခံခါတခါန့ၣ် တဲဝဲ နတဲပၠးထံၣ်နၤ ဖဲလီၤဘၣ်ဃးလၢနီၢ်ချၢၣ်ဖီန့ၣ် တဲကဒီးဝဲဒီး တမ့ၢ်ဘၣ် တဲဝဲဖုအ့သ့းဧၢ တဲဝဲ ယဟဲလၢကျဲဒီးယတိၢ်နီၣ်ကဒီးဘၣ်ဃးလၢအဝဲဒၣ် သထ့မုၣ်ပှၢ်တဂၤနၤ သထ့မုၣ်ပှၢ်တဂၤန့ၣ်နီၤ အိၣ်ဝဲဒၣ်ဒီးအဖိခွါတဂၤ ဒီးအဖိခွါတဂၤန့ၣ် တဲဝဲဒၣ်လၢစးထီၣ်လၢအဒိၣ်ထီၣ်န့ၣ်တုၤလၢဖိသၣ်ခွါန့ၣ်နီၤ, တတဲဒၣ်နီတတိၢ် တတဲဒၣ်နီတဖျၢၣ်ဘၣ်. အဃိန့ၣ် သထ့မုၣ်ပှၢ်တဂၤန့ၣ် တဲဝဲဒၣ်လၢဒ်သိးဒီးအဖိခွါတဂၤန့ၣ်နီၤ, တဲထီၣ်က့ၤတၢ်ကသ့အဂီၢ်န့ၣ်န့ၣ်နီၤ, မ့ၢ်အဝဲဒၣ်ကဘၣ်မၤအီၤကဲကဲလဲၣ်န့ၣ်န့ၣ်နီၤ, မၢယဟဲဃ့လၢနအိၣ်က့ၤ တဲဝဲ. ပှၢ်တဘျီန့ၣ် ဖုအ့သ့းန့ၣ်နီၤ မၤနီၣ်ဃာ်ကွဲးနီၣ်ပာ်ဝဲဒီးလံ, မၤနီၣ်ဃာ်ကွဲးနီၣ်ပာ်ဝဲဝံၤလီၤဒီး တဲဝဲကဲ, တၢ်လံၤမုၣ်နီၢ်ချၢၣ်ဖီဧၢ တဲဝဲ, ဖုမၤနီၣ်ဖုကွဲးနီၣ်ဝံၤဒီးလံ တဲဝဲ, အိၣ်တ့ၢ်က့ၤတခါလီၤ တဲဝဲ, နဃ့ကဒီးထံ နတဲပၠးကဒီးဖုထံနၤ. ဒီးတဘျီနီၢ်ချၢၣ်ဖီန့ၣ် တဲဝဲကဲဖုဧၢနီၤ, ယဟဲလၢကျဲကဒီး တဲဝဲ, ယတိၢ်နီၣ်ကဒီးလၢဖုသးပှၢ်တဂၤ, ဖုသးပှၢ်တဂၤန့ၣ်နီၤ အိၣ်ကဒီးဒီးအတူၢ်ရ့ၣ်ကျိးတကျိး, အတူၢ်ရ့ၣ်ကျိးတကျိးန့ၣ်န့ၣ်နီၤ ကဲဝဲဒၣ်အတူၢ်ရ့ၣ်တမ့ၢ်လၢၤလၢအသူၣ်လီၤဝဲသီဘၣ် တဲဝဲ, ဖးဒိၣ်ဖးထီလံဒီး တဲဝဲဒၣ်လၢအတူၢ်ရ့ၣ်ကျိးတကျိးန့ၣ် အတၢ်တသၣ်နီတစိၤနီတခီၣ်ဘၣ် တဲဝဲ. အဃိန့ၣ်ဒီး ဒ်သိးဒီးအတူၢ်ရ့ၣ်ကျိးတကျိးအံၤန့ၣ်နီၤ အတၢ်သူၣ်ကအိၣ်သၣ်ကအိၣ်ထီၣ်အဂီၢ်န့ၣ်န့ၣ်နီၤ ကဘၣ်မၤဝဲကဲကဲလဲၣ်န့ၣ်န့ၣ် တဲမၢယဟဲကးန့ၢ်အီၤက့ၤ တဲဝဲ, အဃိဒီးနတဲပၠးယၤမး တဲဖုအ့သ့းဧၢ. ဖဲလီၤဖုအ့သ့းန့ၣ်နီၤ ကွဲးနီၣ်ပာ်မၤနီၣ်ပာ်ဃဲနၤ, ဖုအ့သ့းကွဲးနီၣ်ပာ်မၤနီၣ်ဃာ်ဝဲဝံၤလီၤန့ၣ်နီၤ ဘၣ်ဃးလၢဖုအ့သ့းန့ၣ် တဲဝဲကဲ တၢ်လံၤမုၣ် တဲဝဲ, နစံၣ်လီၤအိၣ်ခိးဆိဖုအ့သ့းလၢအဝဲဒၣ် တၢ်ဆ့ၣ်နီၤလီၢ်န့ၣ်နီၤ လၢဝဲဒၣ် ဖၠါဖလးန့ၣ် တဲဝဲ, တဲတကံၢ်ကဲ တဲတကိးဆိတၢ်ဒီးအဝဲဒၣ် ဖါတံၢ်ဖဲန့ၣ်နီၤ ဒီးယတကးန့ၣ် တဲဝဲ. အဃိန့ၣ် ဖုဒုးကက့ၤဃ့ထုကဖၣ်သၣ်ကမဲာ်န့ၢ်နၤ ဒ်သိးဒီးအဝဲဒၣ် ဘၣ်ဃးလၢ အဝဲ တၢ်လၢနဃ့သ့ၣ်တဖၣ်န့ၣ်နီၤ ကသူကပူၤဝဲဒၣ်န့ၣ်န့ၣ် ဖုကက့ၤဃ့န့ၢ်ဆိနၤ တဲဝဲ. ဒီးဖဲလီၤဘၣ်ဃးလၢအဝဲဒၣ် နီၢ်ချၢၣ်ဖီန့ၣ်နီၤ အဝဲဒၣ်န့ၣ်စံၣ်လီၤဝဲဒၣ်လၢ ဖၠါဖလးန့ၣ်နီၤ ဆ့ၣ်နီၤတဲသကိးဝဲဒၣ်တၢ်ဒီး ဖါတံၢ်ဖဲန့ၣ် ဒီးမ့ၢ်လၢဖုအ့သ့းအီၤန့ၣ် တဘျီန့ၣ်နီၤ အဝဲဒၣ်န့ၣ် ဖုအ့သ့းန့ၣ် က့ၤချ့လီၤခီၣ်လီၤဒီး ဖုအ့သ့းဃ့ထုကဖၣ်သးကမဲာ်ဝဲနီၤ, ဃ့ထုကဖၣ်သးကမဲာ်ဝဲတတီၤဖိဝံၤလီၤဒီး ဖုအ့သ့းန့ၣ် ဟဲလီၤဝဲဒၣ်လၢဖၠါခီၣ်ထံးအံၤလီၤနၤဧၢ. ဖုအ့သ့းဟဲလီၤလၢဖၠါခီၣ်ထံးလီၤဒီး ဘၣ်ဃးလၢဖုအ့သ့းန့ၣ် တဲဝဲကဲ တၢ်လံၤမုၣ်, တၢ်လံၤမုၣ် ဖုကတဲပၠးနၤအီၤ တဲဝဲ, တၢ်လၢနဃ့သ့ၣ်တဖၣ်န့ၣ် တဲဝဲ, ဒီးဖုလံၤမုၣ်ဧၢ, ဖုတဲနၤတဘျီလီၤ တဲဝဲ, ဖုတတဲနၤခံဘျီဘၣ်အီၤ တဲဝဲ, ဖုတဲတဘျီဝံၤန့ၣ်နီၤ မၤနီၣ်ပာ်အီၤ တဲဝဲ, ဒီးတၢ်လၢအဝဲဒၣ်နဟဲကးနဟဲဃ့သ့ၣ်တဖၣ်န့ၣ် တဲဝဲ, ဘၣ်သ့ၣ်သ့ၣ်ဒီးနက့ၤမၤအီၤန့ၣ်နီၤ အညီအိၣ်, ဘၣ်သ့ၣ်သ့ၣ်န့ၣ်န့ၣ်နီၤ နက့ၤမၤအီၤန့ၣ် တဲဝဲ အကီကအိၣ် တဲဝဲ, နာ်က့သ့ၣ်န့ၣ်န့ၣ်နီၤ တၢ်လၢတၢ်မၤန့ၣ် ကအိၣ်ဒီးတၢ်မၤနၢၤလီၤ တဲဝဲ, တၢ်လၢတၢ်မၤန့ၣ်နီၤ နမ့ၢ်မၤဒီးကကဲထီၣ်လီၤ တဲဝဲ, အကီဂ့ၤအခဲဂ့ၤန့ၣ်နီၤ ထဲတမံၤလၢနမ့ၢ်မၤပီၤတဲဝဲ, ဒ်သိးဒီးဖုအ့သ့းတဲနၤအံၤန့ၣ်နီၤ တၢ်ခဲလၢာ်ဒုးကလၢထီၣ်ပှဲၤထီၣ်လီၤ တဲဝဲဖုလံၤမုၣ်ဧၢ, ဒီးတဲဝဲဖုဧၢ ယကတိၢ်နီၣ်ဖံးဃာ်ဒၣ်ဝဲ တဲဝဲ, ဒီးဖဲလီၤဒီးဖုအ့သ့းန့ၣ်နီၤ တဲဝဲကဲ တၢ်လံၤမုၣ် တဲဝဲ, ဘၣ်ဃးလၢပယိၤတဘိန့ၣ်နီၤ ခိၣ်သၣ်ဃံဆါကဘျါအဂီၢ်န့ၣ် တဲဝဲဖုလံၤမုၣ် ကနၣ်နီၤ, အံၤအီၤ တဲဝဲ နက့ၤမ့ၢ်တုၤလၢပယိၤတဘိန့ၣ်အအိၣ်န့ၣ် နတဲအီၤလၢ နၤန့ၣ်နီၤ နကီၢ်ယူၢ်ဘိန့ၣ် အိၣ်ဝဲဒၣ်ဒီးလၢပလွဲလၢအဂ့ၤလၢအဝါတဖျၢၣ် တဲဝဲ, လၢပလွဲလၢအဂ့ၤလၢအဝါတဖျၢၣ်န့ၣ်န့ၣ်နီၤ ခီဖျိလၢအိၣ်လၢနကီၢ်ယူၢ်ဘိအဃိန့ၣ်န့ၣ် နခိၣ်သၣ်ဃံဆါဝဲဒၣ်ကိးနံၤဒဲးလီၤ. ဒ်သိးဒီးနခိၣ်သၣ်ဃံတဆါလၢၤဘၣ်အဂီၢ်န့ၣ် တဲဘၣ်အီၤ နကဘၣ်ဘိးအီထီၣ်က့ၤဘၣ်ဃးလၢလၢၢ်လၢအဂ့ၤလၢအဝါတဖျၢၣ်န့ၣ် အဝဲဒၣ်ပယိၤတဘိန့ၣ်နီၤ ဘိးအီထီၣ်ဝဲဒၣ်မ့ၢ်ဝံၤလီၤန့ၣ်နီၤ ဘၣ်ဃးလၢလၢၢ်လၢအဂ့ၤလၢအဝါတဖျၢၣ်န့ၣ်န့ၣ် အဝဲကဘၣ်ဟ့ၣ်လီၤနၤလီၤ တဲဖုလံၤမုၣ်ဧၢ, အဝဲမ့ၢ်ဟ့ၣ်လီၤနၤမးဒီး ဘၣ်ဃးလၢအခိၣ်သၣ်ဃံဆါန့ၣ် ကဘျါက့ၤလီၤ တဲဝဲဖုလံၤမုၣ်ဧၢ, တိၢ်နီၣ်န့ၢ်ဧါ တဲဝဲဖုလံၤမုၣ်, တဲဝဲဖုဧၢ ယတိၢ်နီၣ်န့ၢ်လီၤ တဲဝဲ, ဂ့ၤလံ တဲဝဲဖုလံၤမုၣ်ဧၢ ခံခါတခါ တဲဝဲ, ဘၣ်ဃးလၢအဝဲဒၣ်သထ့မုၣ်ပှၢ်အဖိခွါတဂၤန့ၣ်နီၤ ဒ်သိးဒီးအဝဲတဲထီၣ်တၢ်ကသ့က့ၤအဂီၢ်န့ၣ်န့ၣ် တဲဝဲဖုလံၤမုၣ်ဧၢ တၢ်လၢအဖိခွါတဂၤန့ၣ်နီၤ ကဘၣ်ထံၣ်န့ၢ်ဝဲဒၣ် ပိာ်မုၣ်တဂၤလၢ တၢ်မ့ၢ်အဂုာ်ဃံ လၢတၢ်ကကဲထီၣ်အမါလၢကဘၣ်မ့ၢ်ဝဲဒၣ် အမါတဂၤန့ၣ်န့ၣ် မးဒီးအဝဲန့ၣ်န့ၣ်နီၤ အဖိခွါန့ၣ်ကတဲထီၣ်က့ၤတၢ်လီၤ တဲဝဲ, မ့မ့ၢ်ပိာ်မုၣ်လၢအဂုာ်လၢအဂၤ မ့တမ့ၢ်အတၢ်ဟဲဝံအဂုာ်ဃံဘၣ်န့ၣ် ထံၣ်ဝဲနာ်က့သ့ၣ်န့ၣ်န့ၣ်နီၤ အဖိခွါန့ၣ် တတဲထီၣ်တၢ်ဘၣ် တဲဝဲ, တုၤမ့ၢ်လၢအဝဲမ့ၢ်ထံၣ်ဝဲဒၣ်ပှၤပိာ်မုၣ်တဂၤဃီလၢ ကမ့ၢ်ဝဲဒၣ်အဂုာ်ဃံန့ၣ်မးန့ၣ်နီၤ အဝဲန့ၣ်ကတဲထီၣ်က့ၤတၢ်လီၤ တဲဝဲ, ဖုလံၤမုၣ်ဧၢ တိၢ်နီၣ်န့ၢ်ဧါ, တဲဝဲဖုဧၢ ယတိၢ်နီၣ်န့ၢ်လီၤ. ဂ့ၤလံ တဲဖုလံၤမုၣ် သၢခါတခါတဲဝဲ, သၢခါတခါန့ၣ်နီၤ ဘၣ်ဃးလၢအဝဲဒၣ်ဖုလၢနတဲအိၣ်ဒီးတူၢ်ရ့ကျိးတဂၤန့ၣ်, ဒ်သိးဒီးအတူၢ်ရ့ကျိးကသၣ်ထီၣ်အဂီၢ်န့ၣ်န့ၣ်နီၤ, လၢအဝဲဒၣ်အတူၢ်ရ့ကျိးအခၢၣ်သးန့ၣ်န့ၣ်နီၤ အဝဲခူၣ်ပာ်ဝဲဒၣ်ဒီးထံကမါတဖျၢၣ်, ခူၣ်ထံကမါတဖျၢၣ်န့ၣ်န့ၣ်နီၤ တဲဖုလံၤမုၣ်ဧၢ, အတၢ်တဖျိထီၣ်ဂ့ၤဂ့ၤတဝၢ်ဒံးဘၣ်တဲဝဲ မၢအက့ၤခူၣ်ဒီးနီၢ်ပီၢ်တူကနၣ်န့ၣ်န့ၣ်နီၤ သၢဘ့ၣ်, အမ့ၢ်ခူၣ်ဒီးပီၢ်တူကနၣ်သၢဘ့ၣ်လီၤန့ၣ်နီၤ အထံလၢအဂ့ၤလၢအဝါတဒူၣ်န့ၣ် ကဟဲထီၣ်က့ၤ, ဒီးလၢအထံကမါတဖျၢၣ်န့ၣ် အဖီလာ်န့ၣ်န့ၣ်နီၤ အိၣ်ဝဲဒၣ်ဒီးထူကတံၤဒီးစ့ကတံၤ တဲဝဲ, တၢ်လံၤမုၣ်ဧၢ, နက့ၤတဲဘၣ်အီၤ တဲဝဲ, ဒီးတုၤမ့ၢ်လၢအဝဲခူၣ်ထီၣ်ဝဲဝံၤလီၤန့ၣ်နီၤ ဘၣ်ဃးလၢထံတဒူၣ်န့ၣ်န့ၣ် နလူလီၤလၢအဝဲဒၣ် ဒူရ့ထူၣ်အခီၣ်ထံးန့ၣ်နီၤ တဘျီန့ၣ် နတူၢ်ရ့န့ၣ် ကသူၣ်ထီၣ်ကသၣ်ထီၣ်တဘျီဃီလီၤ တဲဖုလံၤမုၣ်ဧၢ, က့ၤတဲဘၣ်အီၤကဲန့ၣ် တဲဖုလံၤမုၣ်, နတိၢ်နီၣ်န့ၢ်ဧါ တဲဖုလံၤမုၣ်တၢ်သၢခါန့ၣ်, တဲဝဲဖုဧၢ, ယတိၢ်နီၣ်န့ၢ်လီၤ တဲဝဲ, တဲဝဲဖုလံၤမုၣ်ဧၢ, တၢ်လၢနတၢ်လိၣ်ဘၣ်သၢခါဒီး ဖုဒုးတဲပၠးနၤဝံၤလံ တဲဝဲ, အဃိန့ၣ်န့ၣ်နီၤ ဖုလံၤမုၣ်ဧၢ, က့ၤဒီးမၤပိာ်ထွဲအီၤ တဲဝဲ, ဒီးဖုအံၤသ့ၣ်တဂၤန့ၣ် တဲတၢ်ကတၢၢ်ဒီး လၢတဖျါမဲာ်တီၢ်ပူၤန့ၣ်န့ၣ်နီၤ ဖုအံၤသ့ၣ်တပၤန့ၣ် ဒီးဟံၣ်မ့ၢ်ဂ့ၤ, ဒီးအဝဲဒၣ် အတကးဖါတံၢ်တဂၤန့ၣ်နီၤ လီၤမၢ်က့ၤဝဲန့ၣ်နၤဧၢ, လီၤမၢ်လီၤဒီး နီၢ်ချၢၣ်ဖီကၠီၣ်ထံသးနၤဧၢ, ဒီးဆိကမိၣ်ဒီးတၢ်လီၢ်တၢ်ကျဲတီၤဒီးကဲပှၢ်ဖးလဲၢ်မုၢ်, နီၢ်ချၢၣ်ဖီတမၤယံာ်မၤနီၢ်သးလၢၤဘၣ်နီၤ, တုၤမ့ၢ်လၢဖုအံၤသ့ၣ်တပၤန့ၣ် လီၤမၢ်လီၤဒီး နီၢ်ချၢၣ်ဖီန့ၣ်န့ၣ်နီၤ ဆၢထၢၣ်လီၤလီၤဒီး တဲဝဲကဲ ဖုအံၤသ့ၣ်ဧၢ, တဲဝဲတၢ်ဘျုးတၢ်ဖှိၣ်လီၤ, တဲဝဲ လၢနတၢ်မၤစၢၤယၤတဘျီညါန့ၣ်နီၤ ယကက့ၤမၤပိာ်ထွဲအီၤဒ်သိးဒီးနတဲယၤအသိးလီၤ. နီၢ်ချၢၣ်ဖီထွဲထီၣ်ဝဲဒၣ်အခီၣ်န့ၣ် ဟးက့ၤလီၤနၤဧၢ, နီၢ်ချၢၣ်ဖီဟးက့ၤဒီးဟးက့ၤ, ဟးက့ၤဒီးဟးက့ၤနၤ, ဟးက့ၤဝဲတတီၤဖိလီၤ ပကတဲလၢဖုနီၤ, ဟးက့ၤဝဲတုၤဝဲဒၣ်လၢပယိၤဖးဒိၣ်တဘိန့ၣ်အအိၣ်န့ၣ်နၤဧၢ, တုၤလၢပယိၤဖးဒိၣ်တဘိန့ၣ်အိၣ်လီၤ ပယိၤဖးဒိၣ်တဘိန့ၣ် ထံၣ်ထီၣ်ဝဲဒၣ်နီၢ်ချၢၣ်ဖီလီၤန့ၣ်နီၤ သူၣ်ခုသးခုသူၣ်ဖှံသးညီနၤ, တဲဝဲဖဲလဲၣ်နၤ တဲဝဲ နီၢ်ချၢၣ်ဖီဧၢ, တဲဝဲနလဲၤလၢဖုအံၤသ့ၣ်တပၤန့ၣ်အအိၣ်န့ၣ်ထံၣ်ဧါ, တဲဝဲသးထံၣ်မ့ၢ် တဲဝဲပယိၤဖးဧၢ, တဲဝဲဒီးနီၢ်ချၢၣ်ဖီဧၢ, တဲဝဲဒီးနကးန့ၢ်ယၤဧါ, တဲဝဲပယိၤဖးဧၢ, တဲဝဲယကးန့ၢ်နၤမ့ၢ် တဲဝဲ, ဒီးပယိၤဖးတဲအီၤဒီးနီၢ်ချၢၣ်ဖီဧၢ, တဲဝဲနတၢ်ဒ်သိးဒီးယခိၣ်သၣ်ခံ ဆါကဘျါအဂီၢ်န့ၣ်နီၤ, အဝဲဒၣ်န့ၣ် ဖုအံၤသ့ၣ်တပၤန့ၣ် တဲနၤကလဲၣ် တဲဝဲနကးန့ၣ်, တဲဝဲပယိၤဖးဧၢနီၤ ဘၣ်ဃးလၢနၤန့ၣ် တဲဝဲ နခိၣ်သၣ်ခံဆါတခါန့ၣ် တဲဝဲတမ့ၢ်တၢ်လၢအဂၤဂၤမ့ၢ် တဲဝဲ လၢနကိာ်ယူၢ်ဘိပူၤန့ၣ်နီၤ တဲဝဲအိၣ်ဝဲဒၣ်ဒီး လၢၢ်လၢအဂ့ၤလၢအဝါတဖျၢၣ် တဲဝဲ လၢၢ်လၢအဂ့ၤလၢအဝါတဖျၢၣ်န့ၣ် နမ့ၢ်ဘှီးထီၣ်ဘျီန့ၣ်နီၤ တဲဝဲ နမ့ၢ်ဟ့ၣ်လီၤယၤဘျီန့ၣ် နခိၣ်သၣ်ခံဆါသ့ၣ်တဖၣ်န့ၣ်န့ၣ်နီၤ ကလီၤမၢ် နခိၣ်ဃၢနၢ်ဃၢသ့ၣ်တဖၣ်န့ၣ်န့ၣ် ကလီၤမၢ်က့ၤခဲလၢာ်ကၠီပျီလီၤ တဲဝဲ ပယိၤဖးဧၢ တဲဝဲ မ့ၢ်လၢပယိၤဖးဒီး ကဲကဲန့ၣ်ခီ တဲဝဲနီၢ်ချၢၣ်ဖီ မ့ၢ်ကဲကဲန့ၣ်ဒီး ယကဘှီးထီၣ်န့ၢ်က့ၤနၤဒ်နၤ ပှၤဘျီန့ၣ်န့ၣ် ဘၣ်ဃးလၢပယိၤဖးတဘိန့ၣ်န့ၣ်နီၤ မ့ၢ်ဘၣ်တဲန့ၣ် အဝဲဘှီးထီၣ်က့ၤဝဲဒၣ် တထံၣ် ခံထံၣ် သၢထံၣ်ဘျီန့ၣ်နီၤ ဘၣ်ဃးလၢ လၢၢ်လၢအဂ့ၤလၢအဝါလၢလုၢ်ဒိၣ်ပှ့ၤဒိၣ်တဖျၢၣ်န့ၣ်နီၤ ဖျိးထီၣ်မၤဝဲဒၣ်ဖျူလၢ် ဖျိးထီၣ်ဖျူန့ၣ် ပှၤလၢၢ်တဖျၢၣ်န့ၣ် အတၢ်န့ၣ် ဘိကနဲသိးစုခိၣ်သၣ်ဃီနၤဧၢ, ဒီးဖဲန့ၣ်ပယိၤတဘိန့ၣ်နီၤ အ့ၣ်ထီၣ်ဝဲန့ၣ် ပယိၤတဘိန့ၣ် အ့ၣ်ထီၣ်လီၤဒီး သ့ကၠီက့ၤဝဲဒၣ်ဒီးထံန့ၣ်, သ့ကၠီက့ၤဝဲဒၣ်ဒီးထံဝံၤလီၤန့ၣ်နီၤ, ဟ့ၣ်လီၤက့ၤဝဲဒၣ်နီၢ်ချၢၣ်ဖီန့ၣ်ဃဲလၢ်, ဟ့ၣ်လီၤဝဲဒၣ်နီၢ်ချၢၣ်ဖီဝံၤလီၤဒီး ပယိၤတဘိန့ၣ် အခိၣ်သၣ်ဃံလၢအဆူးလၢအဆါတဒူၣ်န့ၣ် အတၢ်လီၤမၢ်လၢကၠီပျီနၤဧၢ, အိၣ်ပယိၤဘိတၢ်လီၤကမၢကမၣ်ယဲနၤဧၢ, ဖဲလီၤတဲဝဲ နီၢ်ချၢၣ်ဖီဧၢ ယခိၣ်သၣ်ဃံဆါလီၤမၢ်လၢကၠီပျီ တဲဝဲအံၤ, နကက့ၤဃီၤလၢဝါခီ တဲဝဲ, နမ့ၢ်က့ၤဃီၤလၢဝါခီဒီး အဝဲယကက့ၤဆှၢက့ၤနၤ တဲဝဲ, ဒီးတဲဝဲပယိၤဖးဒီး ယကဘၣ်က့ၤဝဲ, တဘျီနီၢ်ချၢၣ်ဖီထီၣ်လၢပယိၤပျိခိၣ်န့ၣ်, ထီၣ်လၢပယိၤပျိခိၣ်လီၤဒီး ပယိၤန့ၣ်က့ၤဆှၢဝဲဒၣ်နီၢ်ချၢၣ်ဖီလၢဝါခီတဖၣ်န့ၣ်နၤဧၢ, က့ၤဆှၢက့ၤဝဲဒၣ်နီၢ်ချၢၣ်ဖီလၢဝါခီန့ၣ်ဝံၤလီၤဒီး ဘၣ်ဃးလၢ နီၢ်ချၢၣ်ဖီန့ၣ် စံးဘျုးစံးဖှိၣ်ဝဲဒၣ် ပယိၤဖးတဘိန့ၣ်ဝံၤလီၤ ဘၣ်ဃးလၢပယိၤဖးဘိန့ၣ် တဲဝဲနီၢ်ချၢၣ်ဖီဧၢ တဲ တၢ်ဘျုးတၢ်ဖှိၣ်လီၤ, တဲဝဲတၢ်ဘျုးတၢ်ဖှိၣ်လီၤ, မ့တမ့ၢ်လၢနၤဘၣ်ဒီး ယခိၣ်သၣ်ဃံတခါဒီး ကဆူးကဆါမးမးလီၤ တဲဝဲ ယတူၢ်ဘၣ်တမုာ်နီတဘျီဘၣ်, အဃိန့ၣ် တၢ်ဘျုးလီၤ တဲဝဲလၢတသးပ့ၤနီၣ် ယဘျုးယဖှိၣ်ဘၣ်အဃိန့ၣ်ဒီး တၢ်ဘျုးဖးဒိၣ်လီၤ တဲဝဲနီၢ်ချၢၣ်ဖီဧၢ, နီၢ်ချၢၣ်ဖီတဲအီၤ တၢ်ဘျုးဖးဒိၣ်လီၤ တဲပယိၤဖးဧၢ, မ့တမ့ၢ်လၢနၤဘၣ်ဒီး ယလဲၤတတုၤလၢထံဝါခီဒံးဘၣ် တဲဝဲ, လၢနဃိန့ၣ်ဒီး ယလဲၤဘၣ်က့ၤဘၣ်ဒီးချ့ထီၣ်ယဲ တဲဝဲအဃိန့ၣ် တၢ်ဘျုးလီၤ, ဘျီနီၢ်ချၢၣ်ဖီန့ၣ်က့ၤကဒါအီၤန့ၣ်နၤဧၢ, နီၢ်ချၢၣ်ဖီန့ၣ်နီၤ က့ၤတက့ၢ် က့ၤတက့ၢ်နၤ, နီၢ်ချၢၣ်ဖီက့ၤ က့ၤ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 ကဒီးဝဲလီၤဒီး ပကတဲလၢအဖုနီၤ, က့ၤဝဲတုၤဝဲဒၣ်လၢသထ့မုၣ်ပှၢ်တဂၤန့ၣ်အအိၣ်န့ၣ်နၤဧၢ, က့ၤတုၤလၢသထ့မုၣ်ပှၢ်တဂၤန့ၣ်အအိၣ်န့ၣ် တၢ်တဲဝဲဒၣ်သထ့မုၣ်ပှၢ်အဖိခွါန့ၣ်နီၤ, တခၢၣ်လီၤဝဲဒၣ်အမိၢ်ခီၣ်န့ၣ်ဃဲဃဲနၤ ကွၢ်ထီၣ်ဝဲဒၣ်အမိၢ်မဲာ် အီၣ်ရီၣ်အီၣ်ရီၣ်အီပီအီပီယဲနၤနၤဧၢ, ဘျီန့ၣ်ဘၣ်ဃးလၢနီၢ်ချၢၣ်ဖီက့ၤတုၤလီၤ ပှၤသထ့မုၣ်ပှၢ်ဒုးသူၣ်ခုသးခုနၤ, ဒီးတဘျီန့ၣ်နီၤ ဘၣ်ဃးလၢသထ့မုၣ်ပှၢ်န့ၣ်တဲဝဲဒီးဖဲလဲၣ်နၤဖိဒိၣ်မုၣ် နလဲၤလၢ ဖုအ့သ့းတပၤန့ၣ်အိၣ်တုၤဧါတဲဝဲ, တဲဝဲမုၢ်ဂၤယလဲၤတုၤမုၢ်, တဲဝဲဖိဒိၣ်မုၣ် ကန့ၢ်ဘၣ်မုၢ်ဂၤ အဝဲဒၣ်တၢ်ဃ့တခါန့ၣ်က့ဧါ တဲဝဲ တၢ်လိၣ်ဘၣ်တခါန့ၣ်က့ဧါ, တဲဝဲဒီးမုၢ်ဂၤဒီးယကမုၢ်, တဲဝဲဒီးဖိဒိၣ်မုၣ်ဒီး နကဒီးဖုအ့သ့းတပၤန့ၣ်တဲနၤကလဲၣ် တဲဝဲတဒံးဘၣ်ဂၤဘၣ်မုၢ်, တဲဝဲမုၢ်ဂၤ, တၢ်လၢနဖိခွါတဂၤန့ၣ်နီၤ တဲဝဲ, ဒ်သိးဒီးတဲထီၣ်တၢ်ကသ့အဂီၢ်န့ၣ်န့ၣ်နီၤ အဝဲဒၣ်န့ၣ် ကဘၣ်ဃုဝဲဒၣ်အဂုာ်ဃံမုၢ် တဲဝဲ, ကဘၣ်ဃုဝဲဒၣ်အချံအသၣ်မုၢ် တဲဝဲနီၤ, တုၤမ့ၢ်လၢထံၣ်ဝဲဒၣ်မုၣ်ကနီၤဖိလၢကမ့ၢ်ဝဲဒၣ်အဂုာ်ဃံ, ဒီးကကဲထီၣ်ဘၣ်ဝဲဒၣ်အမါလၢအတၢ်ဟဲဝံတဂၤန့ၣ်ဘျီန့ၣ်နီၤ နဖိခွါအံၤန့ၣ် တဲထီၣ်ဝဲဒၣ်တၢ်ကသ့လီၤ, တဲဝဲမုၢ်ဂၤဧၢ, တၢ်လၢအဂုၤအဂၤဒုးတအိၣ်ဘၣ် တဲဝဲ, မ့ၢ်လီၤမိၢ်ဒီးဆိကမိၣ်အ့ၣ် ဒီးယဖိခွါတဂၤဒီး ကထံၣ်ကဒီးမုၣ်ကနူၤမုၣ်ကနီၤဖဲလဲၣ်နၤ, အိၣ်ဒီးတဟးကကြီ ဟးဖးယံာ်ဖးစၢၤမးတဘျီ ဖးယံာ်ဖးစၢၤမးတဘျီ, ဒီးယဖိခွါတဂၤဒီးမ့ၢ် ကန့ၢ်ကဒီးအမါ ဒီးအဂုာ်ဃံ, ဒီးအတၢ်အဲၣ်တီဒီးအိၣ်ကဒီးဖဲလဲၣ်နၤတၢ်အံၤ ပှၤမ့မ့ၢ်လၢအဖိခွါန့ၣ်န့ၣ်, တုၤမ့ၢ်လၢနၢ်ဟူဒၣ်နီၢ်ချၢၣ်ဖီတဲအါယဲလီၤဒုးဒီးမၤဘၣ် ကွၢ်ဃီၤဝဲဒၣ်နီၢ်ချၢၣ်ဖီန့ၣ်, တဲအၢ ဒ့မုၣ်ဧၢ တဲဝဲ, တဘျီဒုးနကဘၣ်အဲၣ်တယၤလီၤ တဲဝဲနီၤ, ဒ်သိးဒီးနတဲဒုး နၤဒုး နကမ့ၢ်ဝဲဒၣ်ယတၢ်အဲၣ်တီ ဒီးနကကဲထီၣ်ဘၣ်ဝဲဒၣ်ယမါလီၤ. ပှၤတဘျီနီၢ်ချၢၣ်ဖီမၤတဘၣ်လၢၤ, ဖဲမ့ၢ်လီၤန့ၣ်နီၤ ဘၣ်ဃးလၢသထ့မုၣ်ပှၢ်န့ၣ် တဲဝဲအၢ တဲဝဲ, ဖိဒိၣ်မုၣ်ဧၢ တဲဝဲ, တၢ်အံၤဒုးနၤလီၤမုၢ် တဲဝဲ နကဲဝဲဒၣ်ယဖိခွါအဂုာ်ဃံနီၤ လၢယဖိခွါအတၢ်ဟဲဝံန့ၣ် ကဲဝဲဒၣ်နၤလီၤမုၢ် တဲဖိဒိၣ်မုၣ်ဧၢ. ပှၤဘျီနီၢ်ချၢၣ်ဖီဒုးဂ့ၢ်လိာ်ဂ့ၢ်လိာ်တသ့လၢၤ, ဖဲလီၤဒီးဘၣ်ဃးလၢနီၢ်ချၢၣ်ဖီန့ၣ် တဲဝဲအု ကမ့ၢ်ဧါဒီး တဲဝဲမုၢ်ဂၤဧၢနီၤ, မၤတဘၣ်ဘၣ် တဲဝဲ ဒ်သိးဒီးအ့သ့းတၢ်တဲဒုးဘၣ်ဒီးဒုးကမ့ၢ်ကြီ တဲဝဲ ဒီးဖဲလီၤဘၣ်ဃးလၢအဝဲဒၣ် သထ့မုၣ်ပှၢ်န့ၣ် တဲဝဲကဲ ဖိဒိၣ်မုၣ်ဧၢနီၤ မၤတဘၣ်ဘၣ် တဲဝဲ, တဘျီဒုး ဒ်သိးဒီးနတဲအသိးဒုး တဲဝဲဖိဒိၣ်မုၣ်ဧၢနီၤ မုၢ်ဂၤဒုးဘၣ်ဒီးဒုး ကဘၣ်ဖျီနၤဒီး သးဖိခွါလီၤဒုးနၤ, ဒီးမ့မ့ၢ်လၢအဝဲဒၣ်နီၢ်ချၢၣ်ဖီဒုးဒီး တဲဝဲမုၢ်ဂၤဧၢနီၤ တၢ်တဒူၣ်ဒုး ယတူၢ်လိာ်သ့ တဲဝဲမုၢ်ဂၤဧၢ မၤတဘၣ်ဘၣ် တဲဝဲ နက့ၤသ့ၣ်ဒီး ဟ့ၣ်ယၤတၢ်ဆၢကတီၢ်နီတသီခံသီဒီး တဲဝဲနီၤ ယကဘၣ်က့ၤလၢယမိၢ်သးပှၢ်အိၣ်ဒံး တဲဝဲ, ဒီးအဂၤတမံၤဟီဒုးဒီး တၢ်လၢပိာ်ခွါန့ၣ်နီၤ ကဘၣ်လူၤဝဲဒၣ်ပိာ်မုၣ်လီၤ တဲဝဲမုၢ်ဂၤဧၢ, ပိာ်မုၣ်ဒုးတလူၤပိာ်ခွါဘၣ် တဲဝဲနီၤ တဟဲဖျီသးလံလံဘၣ် တဲဝဲ, မုၢ်ဂၤဧၢ တမံၤဂ့ၤတမံၤဒီး နမ့ၢ်အဲၣ်ဒိးဖျီဝဲဒၣ်နဖိခွါဒီး ယၤဂီၢ်န့ၣ်နီၤ နကဘၣ်လဲၤဖျီဝဲဒၣ်လၢယတၢ်လီၢ်တၢ်ကျဲ တဲဝဲ, လၢယဟံၣ်လၢယဃီလီၤ တဲဝဲမုၢ်ဂၤဧၢ. မ့မ့ၢ်လၢသထ့မုၣ်ပှၢ်ဒုးဒီး မၤတဘၣ်ဘၣ်နၤ ဖိခွါတဲထီၣ်တၢ်လံဒီး, ဘျီန့ၣ် တဲဝဲ တဲဝဲ မ့ၢ်ကဲန့ၣ်ကဲန့ၣ်ဟီဒုးဒီး တဲဝဲဖိဒိၣ်မုၣ်ဧၢနီၤ, မၤတဘၣ်ဘၣ် တဲဝဲ, အအံၤဟီ တဲဝဲ ယကအိၣ်ခိးနၤခံသီ တဲဝဲ ခံသီလီၤဒုးဒီး ယကလဲၤလၢနဟံၣ်လၢနဃီလီၤ တဲဝဲ. ဒီး ဘၣ်လီၤဒုးသထ့မုၣ်ပှၢ်တဂၤဒုး ကလဲၤဝဲဒၣ် နီၢ်ချၢၣ်ဖီအဟံၣ်အဃီဒုး ကဘၣ်ယၤသ့ၣ်ညါဘၣ် ကလဲၤကးဝဲကးဝဲကန့ၣ်ဒုးနီၤ. ဒီးတဘျီန့ၣ် တုၤမ့ၢ်လၢနီၢ်ချၢၣ်ဖီန့ၣ် အၢၣ်လီၤအီလီၤဝဲဝံၤလီၤဒုးဒီး နီၢ်ချၢၣ်ဖီန့ၣ်နီၤ တဲဝဲကဲမုၢ်ဂၤဧၢ မၤတဘၣ်ဘၣ် တဲဝဲနီၤ, အဝဲယကက့ၤဒီးလီၤ. ဒီးဖဲလီၤဒီးဘၣ်ဃးလၢအဝဲဒၣ် သထ့မုၣ်ပှၢ်အဖိခွါန့ၣ်နီၤ တဲဝဲဒ့မုၣ်ဧၢ တဲဝဲ က့ၤကတဲာ်ကတီၤပာ်နသးအီၤ တဲဝဲ ခံသီမ့ၢ်တုၤန့ၣ် ယကလဲၤလၢနအိၣ်လီၤ တဲဝဲ. မၤဘၣ်. ဖဲနီၢ်ချၢၣ်ဖီတဲဝဲ ဒီးကၠီ မ့ၢ်တဲဝဲ ယက့ၤကတဲာ်ကတီၤသးဒၣ်ဝဲ. ဒီးဖဲလီၤဒီးဘၣ်ဃးလၢဝဲဒၣ်နီၢ်ချၢၣ်ဖီန့ၣ် စံၣ်လီၤတက့ၢ်. နီၢ်ချၢၣ်ဖီက့ၤတက့ၢ် က့ၤတက့ၢ် က့ၤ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 ဝဲတတီၤဝဲလီၤ က့ၤတုၤဝဲဒၣ်လၢ အဝဲဒၣ်တူၢ်ရ့ကျိးကစၢ်တဂၤန့ၣ် အိၣ်န့ၣ်န့ၣ်နီၤ ဖုသးပှၢ်န့ၣ်. တုၤမ့ၢ်က့ၤတုၤလီၤဖုသးပှၢ်ထံၣ်ထီၣ်ဝဲဒၣ်နီၢ်ချၢၣ်ဖီလီၤဒီး တဲဝဲဒီးဖဲလီၤဖုလံၤမုၣ်, နလဲၤလၢဖုအ့သ့းတပၤန့ၣ်အိၣ်ဝံၤလံဧါ. တဲဝဲဖါတံၢ်ဧၢ ယလဲၤဝံၤလံ, တဲဝဲဖုဧၢ ယလဲၤဝံၤလံ တဲဝဲ. တဲဝဲဖိဒိၣ်မုၣ် ဒီးနလဲၤဒီး ဖုလံၤမုၣ်ဧၢ တဲဝဲ, နလဲၤဒီးနကးန့ၢ်ဘၣ်အဝဲဒၣ် ဖုမၢလီၤနၤတခါန့ၣ်ဧါ တဲဝဲ. တဲဝဲဖုဧၢနီၤ ယကးန့ၢ်နၤမုၣ် တဲဝဲ. ဒီးတဲဝဲဖိဒိၣ်မုၣ် ဒ်သိးဒီးနကးန့ၣ် တဲဝဲ ဖုအ့သ့းတဂၤန့ၣ်တဲနၤယလဲၣ် တဲဝဲ. တဲဝဲ ဖုဧၢနီၤ, ဘၣ်ဃးလၢနၤန့ၣ် တဲဝဲလၢအဝဲဒၣ်နဒူရ့ၣ်ကျိးခၢၣ်သးန့ၣ် အိၣ်ဒီးကမါတဖျၢၣ်ဧါ တဲဝဲ. တဲဝဲ ဖိဒိၣ်မုၣ်အိၣ်ဒီးဖုကမါတဖျၢၣ်မုၢ်. တဲဝဲနကမါတဖျၢၣ်န့ၣ်န့ၣ်နီၤ နခူၣ်ယီၤထီၣ်နီၢ်ဒီးပီၣ်တူသၢဘ့ၣ်တဲဝဲ. ပီၣ်တူသၢဘ့ၣ်လီၤန့ၣ်နီၤ ထံလၢအဂ့ၤလၢအဝါန့ၣ် ကဟဲထီၣ်လီၤတဲဝဲ. ထံဆီထံဆှံန့ၣ်တဲဝဲ ကဟဲထီၣ်ဒီးလၢအဝဲဒၣ်ထံကမါပူၤန့ၣ်နီၤ တဲဝဲ အိၣ်ဒီးထူကတံၤတစ့ကတံၤတဲဝဲ. လီၤဒီးဖုသးပှၢ်န့ၣ် တဲဝဲဒီး ဖိဒိၣ်မုၣ်နတၢ်မ့ၢ်နာ်အီၤသ့ယၤ. တဲဝဲတယာ်တဘၣ်ဘၣ် တဲဝဲ ဖုဧၢနီၤ တမံၤတမံၤဒီး ဒ်သိးဒီးဖုအ့သ့းတဲဝဲအသိးဒုး ပကဘၣ်မၤကွၢ်လီၤ. ဒီးတဲဝဲအမ့ၢ် တဲဝဲ တၢ်လံၤမုၣ်ဧၢနီၤ ပှၤမ့ၢ်လီၤဖုသးပှၢ်န့ၣ် ကၠီထီၣ်တပီၣ်တူတဘ့ၣ်နၤဧၢ. တဲဝဲကဲ ဖုလံၤမုၣ်လဲၤတခီတဲဝဲ. ဘျီန့ၣ်လဲၤဝဲတုၤနၤ ထံကမါလၢတၢ်ခူၣ်ဝဲတစဲးဖိလဲၣ်. ဘျီဒုးဒီးဘၣ်ဃးလၢအဝဲဒၣ်ဖုသးပှၢ်န့ၣ်နီၤ ဝၢ်လီၤလၢကမါဝဲန့ၣ် ဖျးဖျးဖျးဝဲတတီၤဝဲလီၤ. ပီၣ်တူန့ၣ် မၤသးလီၤဝဲဒၣ်ကနၣ်သၢဘ့ၣ်နၤ, ကနၣ်လီၤသၢဘ့ၣ်လီၤဝ့ၢ်, ထံဟဲထီၣ်ဒူၣ်န့ၣ်န့ၣ်နီၤ ဆှံကဲၤနၤ. ဘၣ်ဃးလၢကပ့ၤဟီၣ်ခိၣ်န့ၣ် တဘၣ်အၢလၢၤဘၣ်စ့ၢ်နၤ ထံကမါဖျၢၣ်န့ၣ်. တဘျီန့ၣ် ဘၣ်ဃးလၢထူကတံၤဒီးစ့ကတံၤန့ၣ် ဖျါထီၣ်ယ့ၢ်လီၤနၤဧၢ. ပှၢ်ဖျါထီၣ်လီၤဒီးဘၣ်ဃးလၢ ဖုသးပှၢ်န့ၣ် ထုးထီၣ်ဝဲဒၣ်ထူကတံၤဒီးစ့ကတံၤန့ၣ်နၤဧၢ. ပှၢ်အိၣ်ညါတစှၤဘၣ်နၤ. ဝဲထုးထီၣ်ဝဲဝံၤလီၤဒီး ဘၣ်ဃးလၢအဝဲဒၣ်ဖုသးပှၢ်န့ၣ်နီၤ တဲဝဲဒီးဖုလံၤမုၣ်အံၤဒီးဖုဘၣ်မၤအံၤလီၤတဲဝဲ. တဲဝဲဖု ထံဒူၣ်န့ၣ်နီၤ နလဲၤလူလီၤလၢနဒူရ့ၣ်ထူၣ်ခီၣ်ထံးန့ၣ်တဲဝဲ. တဘျီန့ၣ် ဖုသးပှၢ်လဲၤလူလီၤကွၢ်ဝဲဒၣ်ထံတဂၤလၢဒူရ့ၣ်ထူၣ်ခီၣ်ထံးနၤဧၢ. လူလီၤဝဲထံၣ်ခီဒီး ဒူရ့ၣ်တထူၣ်န့ၣ် ဖီထီၣ်ဖဲန့ၣ် သၣ်ထီၣ်ဖဲန့ၣ်တဘျီဃီနၤဧၢ. ပှၢ်ဖုသးပှၢ်န့ၣ်နီၤ ဘျီန့ၣ်သူၣ်ခုသးခုသူၣ်ဖှံသးညီနၤဧၢ. ဘျီဒုးနာ်အီၤလံနၤ တဲဝဲဖိဒိၣ်မုၣ်ဧၢ နကလူစၢၤဖုယၤတဲဝဲ. ဒီးမ့ၢ်လၢနီၢ်ချၢၣ်ဖီဒီးတဲဖုဧၢ ဒီးလူဒီးလူယၤ. ဘျီန့ၣ်ဟးလူဝဲဒၣ်ဒူရ့ၣ်ဒူၣ်န့ၣ်အခီၣ်ထံးဒီးထံန့ၣ်နၤ. ပလူဝဲဝံၤဒီးဒူရ့ၣ်ဒူၣ်န့ၣ် အသူၣ်ထီၣ်သၣ်ထီၣ်နၤ. ကိးထူၣ်ဒဲးန့ၣ်ဝံၤလီၤဒီးဘၣ်ဃးလၢဖုသးပှၢ်န့ၣ်တဲဝဲကဲ ဖုလံၤမုၣ်ဧၢနီၤ ဘၣ်ဃးလၢတၢ်ထူးတၢ်တီၤဒူၣ်ဒုး ဖုဒုးတဟံးခဲလၢာ်ဘၣ်တဲဝဲ. နီၢ်နမၤဘျုးမၤဖှိၣ်ဖုဒီး ဖုဒုးကဘၣ်မၤဘျုးမၤဖှိၣ်နၤက့ၤတဲဝဲ. တဲဝဲ ထူစ့ဒူၣ်န့ၣ်နီၤ က့ၤဝံနၤတဝး ဖုဒီးကဟံးတဝးတဲဝဲ. ဒီးမၤဘၣ်နီၢ်ချၢၣ်ဖီဒုးတဂ့ၤလီၤယဲဘၣ်. ဘျီန့ၣ် ဖုသးပှၢ်န့ၣ် လူလီၤဝဲဒၣ်ထူတဝးစ့တဝးဝံၤလီၤဒီး ဟ့ၣ်လီၤဒၣ်နီၢ်ချၢၣ်ဖီ နီၢ်ချၢၣ်ဖီလီၤဒီးဝံထီၣ်ဒီးနီၢ်ချၢၣ်ဖီန့ၣ်နီၤ တဲဝဲဖု တၢ်ဘျုးလီၤ. ဘျီနီၢ်ချၢၣ်ဖီဒီးက့ၤကဒါန့ၣ်နၤ. နီၢ်ချၢၣ်ဖီက့ၤတုၤဘျီဒီး ပှၤမိၢ်ထံၣ်ထီၣ်ဒီးသူၣ်ခုသးခုသူၣ်ဖှံသးညီနၤဧၢနၤ. ဒီးနီၢ်ချၢၣ်ဖီန့ၣ်န့ၣ်နီၤ တဲဝဲမိၢ်ဧၢ တဲဝဲ ဟဲက့ၤလံ တဲဝဲဘျီညါအံၤ. ဒီးမ့မ့ၢ်လၢအမိၢ်ဒီးတဲဝဲဒီးဖိမုၣ်လဲၤလၢ ဖုအ့သ့းတပၤန့ၣ် အအိၣ်န့ၣ်တုၤဧါ. တဲဝဲဒီးတုၤမုၢ် တဲဝဲမိၢ်ဧၢ, တဲဝဲဖိမုၣ်နလဲၤတုၤဒီးနဃ့တၢ်လၢနလိၣ်ဘၣ်သ့ၣ်တဖၣ်န့ၣ်န့ၣ် အတဲဝဲ. ဖိမုၣ်တဲအီၤမိၢ်ဧၢနီၤ လၢယတၢ်လိၣ်ဘၣ်ဒီးယတဃ့ဘၣ် နာ်က့သ့ၣ်န့ၣ် လၢယကဃ့တၢ်လိၣ်ဘၣ်န့ၣ်န့ၣ်နီၤ ယတဃ့ဘၣ်န့ၣ် ယန့ၢ်အါန့ၢ်ဒံးလၢယတီၤလီၤပာ်လၢယကဃ့တဒူၣ်န့ၣ်ဒံး တဲဝဲမိၢ်ဧၢ. မိၢ်တဲအီၤဒီးဖိမုၣ်ကလီၤတၢ်န့ၣ်, တဲဝဲမိၢ် ယလဲၤလၢကျဲန့ၣ်န့ၣ်နီၤ ဘၣ်ဃးလၢဖါတံၢ်တူၢ်ရ့ၣ်ကျိးတဂၤဒီး မၢယဃ့န့ၢ်အီၤတၢ်ဒ်သိးဒီးတူၢ်ရ့ၣ်ကသၣ် ဒီးလဲၤကဒီးဒီးတိၢ်နီၣ်ကဒီးလၢတထ့မုၣ်ပှၢ်တဂၤ အဖိခွါတဲဒၣ်တသ့ဘၣ်ဒီး မၢယကးန့ၢ်အီၤဒီးလၢဖုအ့သ့းအိၣ် လဲၤကဒီးဒီးလၢပယိၤတဘိဒီး ခိၣ်သၣ်ဃံဆါမးမးဒီး မၢယကးန့ၢ်အီၤဒီးဖုအ့သ့းဒီး ဖဲယကးဒီး ယဟးက့ၤန့ၣ်န့ၣ်နီၤ တဲဝဲယန့ၢ်ဘၣ်ထူန့ၢ်ဘၣ်စ့ နီၤတကးဒံးဘၣ်န့ၣ်နီၤ တဲဝဲမိၢ်အံၤ ယန့ၢ်ဘၣ်ဘၣ်ဃးလၢအဝဲဒၣ် ပယိၤအလၢၢ်တဖျၢၣ်န့ၣ်နီၤ လၢၢ်ဂ့ၤလၢၢ်ဝါ တဲဝဲမိၢ်အံၤ အဖိမုၣ်ထုးထီၣ်ပၠးဒီး အဖိမုၣ်ထုးထီၣ်ပၠးအမိၢ်ကွၢ်ဒီး ဘျီန့ၣ် အမိၢ်မဲာ်ချံလၢတထံၣ်တၢ်ဘၣ်န့ၣ်နီၤ ထံၣ်ထီၣ်က့ၤတၢ်ရှ့ရှ့လ့လ့နၤဧၢ. ပၢဘျီန့ၣ် အမိၢ်တဲအီၤဖိမုၣ် ဒီးမိၢ်ထံၣ်ထီၣ်က့ၤတၢ်ညီရှ့ရှ့လ့လ့မုၢ် တဲဝဲဘျီညါအံၤ တဲဝဲမိၢ်မ့ၢ်အီၤ အမ့ၢ် တဲဝဲဖိမုၣ်ဧၢ, ဘျီန့ၣ် အမိၢ်ဒီး ဂံၢ်ဘါဒီးပှဲၤထီၣ်နၤဧၢ, နတဲဝဲဧၢ ဖိမုၣ်, မိၢ်အိၣ်ဆူၣ်အိၣ်ချ့တၢ်စူၤတၢ်ဆါဒူၣ်ဘျါလၢာ်ကၠီပျီမုၢ်တဲဝဲ, တဲဝဲမ့ၢ်အီၤမိၢ်, တဲဝဲမ့ၢ် တဲဝဲဖိမုၣ်ဧၢ, ပှၢ်ဘျီန့ၣ် အမိၢ်သူၣ်ခုသးခုသူၣ်ဖှံသးညီနၤ, ဒီးဘျီန့ၣ်န့ၣ်နီၤ ဘၣ်ဃးလၢအဖိမုၣ်န့ၣ် ကတဲဝဲဒၣ်လၢ တထ့မုၣ်ပှၢ်တဂၤန့ၣ်နီၤ အဝဲဒၣ်န့ၣ် အဖိခွါန့ၣ် ကကဲဝဲဒၣ်အတၢ်ဟဲဝံအဖိခွါကဟဲဖျီသးလၢအအိၣ်ဒီး တုၤတဲဘၣ်တၢ်ဒ်လၢဟံၣ်ဖျါန့ၣ်နီၤ တထ့မုၣ်ပှၢ်န့ၣ် ဟဲတုၤလံဒီး တထ့မုၣ်ပှၢ်ဟဲတုၤလီၤဒီး တထ့မုၣ်ပှၢ်ကိးဖိဒိၣ်မုၣ် ပှၢ်ဖဲလီၤဒီး နီၢ်ချၢၣ်ဖီန့ၣ် ကွၢ်လီၤထံဝဲဒၣ်တထ့မုၣ်ပှၢ်, ထံတထ့မုၣ်ပှၢ်လီၤဒီး အမိၢ်တဲဒီးဖိမုၣ် ဒီးမုၢ်ဂၤဒူၣ်န့ၣ်လီၤ. တဲဝဲမိၢ်နီၤ ဘၣ်ဃးလၢယၤ တဲဝဲ ယတၢ်ဟဲဝံဒီးယကစၢ်လီၤ တဲဝဲမိၢ်, ဘၣ်ဃးလၢတထ့မုၣ်ပှၢ်တဂၤအဖိခွါန့ၣ်န့ၣ်နီၤ မ့ၢ်ဝဲဒၣ် ယမ့ၢ်ဝဲဒၣ်အဂုာ်ဃံလီၤ, တဲဝဲမိၢ်ကခဲဒီးအဝဲဒၣ်န့ၣ် ကဟဲဖျီသးဒီးယၤလီၤ. အ့ ဘျီနီၢ်ချၢၣ်ဖီမိၢ်ဒီးသူၣ်ခုသးခုသူၣ်ဖှံသးညီနၤဧၢ, တဘျီန့ၣ်ဒီး ပကတဲလၢဖုနီၤ ဆ့ၣ်နီၤတဲတကံၤတဲတကိး တၢၣ်ပီၣ်တၢၣ်ပီတၢ်ဒီး တုၤလၢခးဘၣ်ဖျီက့ၤဝဲဒၣ်နီၢ်ချၢၣ်ဖီလီၤဒီး တဘျီန့ၣ်ဒီး သထ့မုၣ်ပှၢ်န့ၣ်နီၤ ဖျီက့ၤဝဲဒၣ် အဖိခွါဒီးနီၢ်ချၢၣ်ဖီန့ၣ်န့ၣ်နီၤ, တုၤမ့ၢ်လၢဖျီဝံၤလီၤနီၢ်ချၢၣ်ဖီန့ၣ် အိၣ်ထီၣ်ဒီးအဝၤနီၤ, ဒီးကဲပၠးလၢသထ့အဝၤန့ၣ်, ဒီးဘၣ်ဃးလၢနီၢ်ချၢၣ်ဖီဒီး ထူဖိလွဲဖိဒီးအိၣ်ဒီဒူၣ်ဒီထၢ, တဘျီနီၢ်ချၢၣ်ဖီန့ၣ်နီၤ တ့ထီၣ်က့ၤဟံၣ်တ့ထီၣ်က့ၤဃီလၢအဒိၣ်လၢအထီ အိၣ်ဘီၣ်အိၣ်ညီဘၣ်က့ၤနီၤ, ဒီးထီၣ်ဖိနိလံၤအိၣ်မုာ်အိၣ်ခုၣ်ဝဲလီၤဒုဒီးကတၢၢ်က့ၤဝဲဖဲလီၤနီၤ. ကဲတမူတကိးသ့ၣ်နီၤ ဘၣ်ဃးလၢနီၢ်ချၢၣ်ဖီအဂ့ၢ်အကျိၤဒုကတၢၢ်လံနီၤ. အဃိန့ၣ် ယတဲဒၣ်လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဟီဒုဒီး ဝံသးစူၤနၢ်ပၢၢ်ဘၣ်က့နီၤ. ကဲနီၤ တမံၤတမံၤဒီး ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်ဟါနီၤ. ခဲမုၢ်ဆ့ၣ်ဟါဒုဘၣ်ဒီးဒု ယကတဲန့ၢ်သုလၢမိၤဆိနီၤ ဘၣ်သ့ၣ်သ့ၣ်, ဘၣ်သ့ၣ်သ့ၣ်လီၤမး မ့တမ့ၢ်ဟီဒုဒီး ယကတဲန့ၢ်ကဒီးသု ဖိၣ်ဃဲတၢ်တဲလၢအမုာ်လၢအယုၢ်တယုၢ်ဒီးနီၤ. ကဲတမံၤတမံၤဒီး ကတၢၢ်လံဒီးကတၢၢ်လံနီၤ. ပကထံၣ်တိၢ်နီၣ်ကဒါလိာ်သးလၢ ခဲမုၢ်ဆ့ၣ်ဟါမး, မ်သုကမၤန့ၢ်အီၣ်ကဲပူၤဒုပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.